ဝံကတၢၢ်ယၤလီၤဒီပုၢ်ဝဲၢ်နီၤ အဝဲ ကနးသၢဖျၢၣ်အိၣ်ဒီးဂ့ၢ်လီၤနီၤ ဒီပုၢ်ဝဲၢ်နီၤ. ကနးနီၤ ကဘၣ်နီၤ. ဒီးဒိၣ်ကနးလၢမ့ၢ် ထံဆးဒီပုၢ်ဝဲၢ်နီၤ ကကလၤဒ်ပန့ၢ်တအါဘၣ် ဒီပုၢ်ဝဲၢ် တဂီၤညါဒီး ပကန့ၢ်တၢ်တပူၤတအိၣ်ဝဲဘၣ်ဘၣ်ဒီး မံလီၤ ကဘၣ်ဝံၤဟီဒီး မ့ၢ်ကတိၤဒီးနီတဝံၤဒီး ဖုအီၣ်မုာ်မးနီၤလၢမ့ၢ်နီၤ. ဖုအီၣ်မုာ်မး ဒီပုၢ်ဝဲၢ်. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ တဂီၤညါတိသးယၤကၠီဒါအံၤအါဒီးလံနီၤ တဂီၤညါ ယဟဲလၢကလၤအီၣ်ကီးနီၤ လၢဂီၤနီၢ်ကုၢ်လီၤနီၤ ဒီပုၢ်ဝဲၢ်နီၤ. တဂီၤညါဟဲလၢမဲာ်ညါဒီးအိၣ်ဒံး အကဲဆိကမိၣ်သးယကဟဲထၢက့ၤဒီပုၢ်ဝဲၢ် ကုတၢ်လူၢ်နီၤ တဂီၤညါ ကွၢ်ပယါပကန့ၢ်အီၣ်ကုတၢ်လူၢ်ဖျၢၣ်ဖျၢၣ်နီၤ ကဲပတဲအါလၢၤဘၣ် ပလဲၤဃုဘၣ်တကိးဒီပုၢ်ဝဲၢ်နီၤ. ဖဲဒုးထံၣ်နီၤဖျၢၣ်ဒံးဘၣ်နီၤ. ကဲဒီပုၢ်ဝဲၢ် ထံၣ်ကုလံနီၤ ဖဲဒုးထံၣ်အါဒံးဘၣ်နီၤ လဲၤလဲၤလဲၤ ဒီပုၢ်ဝဲၢ် လဲၤလဲၤလဲၤ လဲၤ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  ကစးထံၣ်နီၤ ကကလၤဒ်ပထံၣ်တီနီၤ ကကလၤဒ်ပထံၣ်တီဒံးလီၤနီၤ ပထၢလိာ်မးနီၤ လဲၤလဲၤလဲၤ ဒီပုၢ်ဝဲၢ် ကုတၢ်လူၢ်ထီၣ်လံနီၤ. ဝါ ဒိၣ်တၢ်ဂ့ၤမးနီၤ လၢမ့ၢ်နီၤ ကနးနီၤနီၤ ပကမၤကိၣ်ဒဲးခံဖျၢၣ်နီၤ ပကမၤလၢအကဲ အကလၢ်ဖျၢၣ်ကလၢ်ဘၣ်ဖျၢၣ်မး. တၢ်ပနီၣ်ဟဲဝံကုဝဲ နီၣ်ဘၣ်ကုဘၣ်ဒီပုၢ်ဝဲၢ် နီၣ်ဘၣ်ဘၣ်စ့ဝဲ သးဖျၢၣ် ကဘီးန့ၣ်လီၤနီၤ လၢမ့ၢ်နီၤ အဝဲဒီး ကနးလၢဒီပုၢ်ဝဲၢ်နီၤ ကုတၢ်လူၢ် ကုတၢ်လူၢ် ကဘီဖိဒံးအါတၢ်ကျါနီၤ ထံဆးလီၤနီၤ လၢမ့ၢ်နီၤ ပကန့ၢ်ပှဲၤဖျၢၣ်ပှဲၤဖျၢၣ်ဒီး ပတဲတဘၣ်ဒံးဘၣ်ဒီပုၢ်ဝဲၢ်နီၤ ကွၢ်ကွၢ်မးနီၤ ပကန့ၢ်အါကဲတမံၤန့ၣ် မ့ၢ်န့ၢ်အီၣ်န့ၣ်ကဲယဲလဲၣ်နီၤ ဒီပုၢ်ဝဲၢ်ဂ့ၤမး တၢ်ခးကလၢ်လံနီၤ ကလၢ်ကဲဒီးပဘၣ်ပာ်နီၣ်ဆီမးနီၤ ကလၢ်ပာ်နီၣ်ဆီဝဲဒီး အဝဲဒၣ်သ့ၣ် အဝဲ အကဘှံးမး အဘၣ်အၢလီၤသးနီၤ တၢ်ဒုးပစးဒၣ်န့ၣ်ဖျၢၣ်ခံဖျၢၣ်ဒံးလီၤနီၤ ဝဲ အိၣ်လၢဖျၢၣ်ယဲဒီး ဆံးဆံးဖိလီၤနီၤ တၢ်ဒုးနီၤ ဆံးဆံးဒၣ်ဝဲနီၤ ကုဘီဖိကျါဝဲတဒိၣ်အါဘၣ် မ့မ့ၢ်လၢကုတၢ်လူၢ်လၢအဝါကျါန့ၣ် ဒိၣ်စဲးနီၤလၢမ့ၢ်နီၤ ဒိၣ်စဲး အဝဲတအိၣ်ဒ်သိးကုကလၤအီၣ်ဒံးဘၣ်ဘၣ်ဒီးအိၣ်ထးခီဖျၢၣ် ကဲပဃုဘၣ်တကိးဒီးဒီပုၢ်ဝဲၢ်နီၤ ဆိကမိၣ်ဒီး ပမ့ၢ်ထံၣ်ဖျၢၣ်ဖျၢၣ်လၢပကန့ၢ်အါထီၣ်ဒံးနီၤ ကဲပလဲၤဃုဘၣ်တကိးဒီး ဆိကမိၣ်ဒီး ပကန့ၢ်အါထီၣ်ဖျၢၣ်ဖျၢၣ် တဲတဘၣ်လီၤနီၤ တၢ်ကၠိလၢလိၣ်လီၤဃီလီၤဃီဝဲယၤန့ၣ် မ့ၢ်လီၤ လၢတၢ်တကဲး ပလဲၤဃုဘၣ်တကိးဒီး ဟဲဘၣ်က့ၤပကန့ၢ်အါထီၣ်ဒံး ဟဲဝဲလၢဟဲကၢ်ဘၢဘှဲလီၤ မ့ၢ်သံယုၢ်ယုၢ်လီၤဘၣ် မ့မ့ၢ်ဘၣ်သးကကျါအီၣ်ဒံးဒီးဘၣ်ဒီး တၢ်ကျါပှၤဆၢဝဲလဲၤန့ၣ်နီၤလၢမ့ၢ်နီၤ ဘၣ်ပှၤလီၤဝဲၢ်ပှၤဂၤန့ၣ် မဟါကိးဝဲန့ၣ် တၢ်ကျါတဘၣ်ဟဲထဲဘၣ်ဘၣ် ပကလါဒ်တထံၣ်လီၤမး ကဲဒီပုၢ်ဝဲၢ် ပထံၣ်ဒီးတဲန့ၣ် ပကလါလံတၢ်လီၤလၢမ့ၢ်နီၤ ပကလါလံ တၢ်လီၢ်အီၣ်ဝဲယဲဒီး တၢ်ဖိခွါအီၣ်ဝဲယဲဒီပုၢ်ဝဲၢ်ခံပဲာ်နီၤ ဒ်အဂ့ၤက့ၤတပဲာ်လီၤဝဲပဲာ်ဒီး တၢ်လီၢ်အီၣ်ဝဲအလၢ်လၢ်နီၤ ပကမၤန့ၢ်ဒၣ်ခိၣ်ဆံးတပဲာ်နီၤ ဒီပုၢ်ဝဲၢ်နီၤ ကုဘီဖိနီၤ ဒီပုၢ်ဝဲၢ်နီၤ အကလါနာ်က့သ့ၣ် မၤအီၣ်သ့ ပန့ၢ်ကဘိခံဖျၢၣ်ဒံးလီၤနီၤ ဒီးကု လၢထၢဖျၢၣ်ခံဖျၢၣ် ကွၢ်က့ၤဝဲမး ပကန့ၢ်အါထီၣ်ဒံးဧါနီၤ တၢ်လိၣ်ဒ်မ့ၢ်ဘၣ်တီၤဒီး ဆိကမိၣ်ဒီး ဖဲမ့ၢ်အဝဲထီၣ်အါယဲဒီး ပဟးမ့ၢ်ဘၣ်တီၤန့ၣ် ပကန့ၢ်မးနီၤ ကဲပဟးဃုဘၣ်တကိးနီၤ ဒီပုၢ်ဝဲၢ် ဃုတၢ်လုၢ်ဃုအီၣ်သ့ဘၣ်မး ဃုတၢ်လုၢ်ဃိမး ဃုတၢ်ကပၤယၤတဘၣ်လီၤတံၢ်ဘၣ်ဒီပုၢ်ဝဲၢ် တဃုအီၣ်ဘၣ်နီၢ်ခီယဲဘၣ်နီၤ ကဲပဟးဃုကွၢ်ပှၤမးနီၤ ပကန့ၢ်အါထီၣ်ဒံး ဝါ ဒိၣ်ဒၣ်ဂ့ၤကနၣ်ဒီး တဖျၢၣ်နီၤ. အိၣ်မ့ၢ်အဖျၢၣ်နီၤ. တဖျၢၣ်. အိၣ်တဖျၢၣ်လီၤ. ဘၣ်ဒီးအိၣ်လၢတၢ်လူၢ်ခိၣ်နီၤ. တၢ်လူၢ်ခိၣ်ဘၣ်ဒီးနီၤ. ဂ့ၤမးနီၤလၢမိၢ်နီၤ တဖျၢၣ်ဒိၣ်စဲးနီၤ. ထံဆးထံဆးဒီးဝဲ ပတဟဲကၠီၤဘၣ်ကုနီၤ. တၢ်တနီၣ် နီၣ်ဘၣ်သ့ၣ်နီၣ်ဘၣ်တၢ်နီၣ်စဲးဘၣ်. တၢ်မ့ၢ်ကိၢ်ဒီးလၢတနီၣ်ဘၣ်ကုဒီးဝဲ ကဲပန့ၢ်ဒံးပန့ၢ်ဘျုးဖျၢၣ်ထီၣ်လံနီၤ. ကဲပဟးဃုဘၣ်တကိးဒီးဝဲနီၤ. မ့ၢ်ပဟးကွၢ်ဃုနီၤ. မ့ၢ်ဃုလွံၢ်တိၢ် ဆိကမိၣ်တထံၣ်အီၣ်တၢ်အါစဲး လဲၤထီၣ်ကွၢ်တၢ်လူၢ်ခိၣ် ယကကွၢ်တၢ်ကပၤလီၤ. ဝါအီၤ. ဝါ. ကဘိၣ်ဂ့ၤမးနီၤ. မ့ၢ်အါတၢ်ကဲကဲလီၤဝဲဒၣ်နီၤ. တဘၣ်နဖျိးဒံးနဖျိး. ဖးဒိၣ်ကံၣ်အီၤ ဝံကတၢၢ်ကဲလီၤဒီပုၢ်ဝဲၢ်နီၤ အဝဲ ကနးတၢၢ်ဖျၢၣ်အိၣ်ဒီးဂ့ၢ်လီၤနီၤဒီပုၢ်ဝဲၢ်နီၤ. ဝဲလီၤတံၢ်နီၤ လူမ့ၢ်နီၤ. ဘၣ်အၢထီၣ်ဝဲနီၤ ပက့ၤသ့ဃုာ်နီၤ. တၢ်ပှၤသးနီၤခိၣ်ဖျၢၣ်ဒီး ပကဘၣ်အၢဝဲတကဲမုာ်အံၤ လၢအကဘိၣ်မိၢ်လိၣ်ကိးတဟဲထီၣ်ဒံးတထံၣ်လီၤဖျၢၣ်ဘၣ်နီၤ. ပဟဲကွၢ်တၢ်ဘၣ်ဒီးဝဲ တၢ်အထီၣ်တၢ်မဲာ်ညါထီၣ်လၢမဟါနီၤ. ဘျုးဖျဲၣ်ထီၣ်လံဒီပုၢ်ဝဲၢ်ညါဒုး, အခိၣ်သၣ်ဖံးလီၤတဲာ်, တၢ်ဝံဒီး, အဝံဝဲ အပဟံးန့ၣ်ဒီး, ပမၤအီၣ်ဃုာ်ဒီးဘိမးဘိဝံဒံးဧါ, မ့ၢ်ဆီဒံဖျဲၣ်ဧါ, ကဲဖးသုဘၣ်တကိးဒီးဒီပုၢ်ဝဲၢ်နီၤ, တနံၤညါတဆိကမိၣ်တပန့ၢ်အီၤနီၤ လိၣ်မးနီၤ, မ့ၢ်အီၤတဲတဲလီၤဒီပုၢ်ဝဲၢ် လါတစဲးထီၣ်လံနီၤ ဒီပုၢ်ဝဲၢ်နီၤ, မ့မ့ၢ်ကလါဒ်ပန့ၢ်လါတစဲးနီၤ, မ့မ့ၢ်ကုကလါဒ်န့ၢ်ဖျၢၣ်ခံဖျၢၣ်လီၤနီၤ, တၢ်ခုဧါလိၣ်မး, ကဲဖးသုဘၣ်တကိးဒီး ဆိကမိၣ်တပကန့ၢ်အီၤတၢ်န့ၣ်, တၢ်မ့ၢ်ပဟဲထီၣ်လၢပမဲာ်ညါတနီၤဒီး, မ့ၢ်ဝဲလဲၤမ့ၢ်ဘၣ်တီဘၣ်န့ၣ် ပလဲၤမ့ၢ်ဘၣ်တီပန့ၢ်လီၤ, ပမ့ၢ်ဘၣ်တီတပှၤန့ၢ်နီၤလိၣ်မးနီၤ, ကဲဖးသုဘၣ်တကိးဒီးဒီပုၢ်ဝဲၢ်, မ့မ့ၢ်ပဖျဲၣ်လံဒီးနဲဒၣ် နီၢ်ဖျဲၣ်ဒံးလဲၣ်, လၢဘၣ်လဲၣ်, ယဃုဖဲမုၢ်ကိၢ် ယတထံၣ်နီတဖျၢၣ်, ဒီပုၢ်ဝဲၢ်မးနီၤ, ပှၤညီလဲၤမ့ၢ်ဘၣ်တီဘၣ် ပလဲၤမ့ၢ်ဘၣ်တီပန့ၢ်လံ ဘၣ်ဃုဘၢဘၢနဲဒၣ်နဖိဒံဖိသၣ်နမဲာ်ချံဂ့ၤစဲး, ဖိဒံဖိသၣ်ဝဲဒၣ်န့ၣ်အယၤဝဲ, မ့ၢ်ကဲမ့ၢ် မ့ၢ်လၢအဒံး, ဘၣ်တိၢ်လၢသးဝဲ ကဲဒီပုၢ်ဝဲၢ်နီၤ ပှၤထၢဝဲန့ၣ်ဒီဒူၣ်လံနီၤ ပဟဲဂီၤစးလံဘၣ်ဒံး, လၢကံလိ ကံလိ, အိ လၢ်န့ၣ်နီၤ, ဒီပုၢ်ဝဲၢ်နီၤ, အလၢ်လံနီၤ. အိၣ်ဖးဒိၣ်လီၤနီၤ, ဒိၣ်တံၢ်ထီၣ်ဖဲဒီး ဖးလဲၢ်နီၤ, ဖးလဲၢ်, ဖးသူဘၣ်တကိးဒီး အိၣ်ဒံးနီၤ, အိၣ်ဝဲနီၤ, အိၣ်ဝဲနီၤ ကဘၣ် မ့ၢ်လၢထီၣ်ဖဲလၢတၢ်ဖဲလၢတၢ်နကယၤဘၣ်လံ, အိၣ်ဝဲလၢ ထံၣ်ဘၣ် ယဃုတဘၣ်, ဖျါဘၣ်, မ့ၢ်လၢလၢအီၣ်ဘၣ်ကါဖဲဘၣ် ကွၢ်ဖျါတစ့ဒီး ဒီပုၢ်ဒီဝဲၢ်, ဃုအီၣ်ကုာ်တၢ်လိၣ်ဝဲယၤ, တၢ်လိၣ်ဘံတိညိလီၤ, ယဲထံၣ်နီတတိၢ်ဒံးဘၣ်, လူတၢ်လိၣ်ခိၣ်လံ ဒီပုၢ်ဒီဝဲၢ်, လၢတၢ်လိၣ်ခိၣ်လၢဝဲလူလံဒီး ပှၤဃုတဘၣ်အါဘၣ်, လဲၤတပဲာ်ညါဒီး, ကလါလံနီၤ ကလါဒ်ပန့ၢ်စးကီးလီၤမးဒီပုၢ်ဝဲၢ်, ပန့ၢ်အလၢကဘိၣ်နီၤ လိၣ်မးနီၤ, န့ၣ်ဒီပုၢ်ဝဲၢ် ပလဲၤဒ်ပန့ၢ်အါထီၣ်ကဲးကဲးလံနီၤ, လၢပဂီၢ်ဒ်, ဖးအါထီၣ်လံ, အိၣ်ဒီး, အဝဲဒၣ်ဘီဘီတနီၤ ဝါဝါတနီၤဒီပုၢ်ဝဲၢ်, လၢကလါလံ, ပကက့ၤလီၤဃုဝဲလၢန့ၣ်မးနီၤ, လၢပဟဲထီၣ်မုၢ်ကီး တၢ်ကျ့ၣ်လီၤလၢန့ၣ်ပာ်ပတဃုဝဲဒံးဘၣ်, ဆိပဟဲဃုဆိလၢတၢ်လူၢ်, တၢ်လူၢ်ဟီဒံးမးလီၤဟဲလဲၤလဲၤလီၤမးနီၤ, ပကက့ၤလီၤဃုလၢယၤဒီး, က့ၤလီၤဃုလၢ ဟးဘၣ်ထဲဘၣ်လီၤလဲၣ်, ဘၣ်ဘၣ်လီၤလဲၣ်, ပမၤကဲဘၣ်ဒီး, မံၤဆူၣ်ဝဲ မံၤဆူၣ်န့ၣ်, မုၢ်ဘၣ်န့ၣ်န့ၣ်, ယကကါန့ၣ်, မၤကယီကယီ အီၣ်ဘၣ်လီၤ အီၣ်ဘၣ်လီၤ, ပဟဲလၢနဖးဂီၤညါက့ၤဒီး ပှၤမုၢ်ဝါမးတဂ့ၤဘၣ်, ဖီကလူၢ်ဒီး ဟးယီၤသ့လၢ်ဂၤ, မၤကယီကယီသ့လၢ်, ယတဲလၢမံၤဆူၣ်တၢ်နၢ်မုၢ်ဝါတၢ်, ချံဒီးနပာ်, ယတဲကၠီဒၣ်ဒ့တဆူၣ်ဘၣ်, ကဲပက့ၤလီၤဃုဝဲလၢန့ၣ်ပာ်လီၤ, ဆိကမိၣ်န့ၣ် ဘၣ်သ့ၣ်သ့ၣ်မ့ၢ်ဘၣ်သီပကမ့ၢ်မး, ပကမ့ၢ်အါ တခါဒီး ဆိကမိၣ်တထံဂၤဒီး အီၣ်ဘူးကဘျဲနီၤ, ဒုးမ့ၢ်ဝံၤဟီဒီး အလီၤဘဲဖဲဘၣ်, လီၤဘဲ, တုၤကလါဒ်န့ၣ် တိၢ်ခံတိၢ်လီၤဒီး ပှၤဃုတဘၣ်ဘၣ်, အိၣ်တနံၣ်န့ၣ် ဃုကလးအီၤဒ်န့ၣ် ဟဲဒီးတၢ်လိၣ်ဃုကလးအီၤဒ်လဲၣ်လဲၣ်. ဃုကလးအီၤဒ်ဒီး ပဟးထဲဝဲလၢဒ်ဒီး ထီၣ်လ့ၤသူလ့ၤဂီၢ်ဒီးတၢ်ဃုကျး. တၢ်ထီၣ်ဆိမး, တၢ်လိၣ်ထီၣ်ဆိကတၢၢ်လီၤတနံၣ်ညါ, ထီၣ်ဆိကတၢၢ်လီၤ ပဟဲမးဟဲဟဲဘၣ်ဟဲ, ဘၣ်ဒီးအဒံၣ်အဖိလီၤမးလၢ, န့ၣ်ဒီပုၢ်ဝဲၢ်ဂ့ၤမးဂ့ၤမး, ပှၤဖးဒိၣ်လီၤမးနီၤ, ဖးဒိၣ်ဘ့ၣ်ဆံးတဘ့ၣ်နီၤ ဒီပုၢ်ဝဲၢ်နီၤ, ဂ့ၤမးလံ, အိၣ်ဘၣ်လံဒီပုၢ်ဝဲၢ်တနံၤ, ကလၢ်လံ, ကလၢ်နသ့ၣ်အီၣ်ဝံၣ်မးဒီပုၢ်ဝဲၢ်, တမ့ၢ်ဒုး ခဲကီးယကက့ၤမၤကဘိၣ်တခါကလၢ်ခါနီၤ, ဒီးယဆိကမိၣ်န့ၣ် အကလၢ်ခါဒီးယကအီၣ်တဂၤလီၤ ဒီးကဘိၣ်ယကအီၣ်တနၤယၤန့ၣ်ဒ်ယၤ, ယဆိကမိၣ်အကလၢ်ယၤန့ၣ် အီၣ်ဝံၣ်ဘၣ်သ့ၣ်သ့ၣ်မး, ကဲဒီပုၢ်ဝဲၢ်နီၤ ပန့ၢ်အါထီၣ်ကဲးကဲးဒီးလံနီၤ, ယၤဒီးအါထီၣ်ကယီကယီလံနီၤ, ကဲ ပကဃုဘၣ်တကိးလၢဘၣ်နီၤ ဒီပုၢ်ဝဲၢ်နီၤ. ပှၤမ့ၢ်ဆိပျးရးလီၤဒ်, ကဲဒီပုၢ်ဝဲၢ်နီၤ ဟးဃုမုၢ်တဘျီနီၤလိၣ်မးနီၤ, စနးမး, ကဆးနီၤ, အအိၣ်, ဒီပုၢ်ဝဲၢ်လံမး, အိၣ်, လိၣ်မးနီၤ, ဒ်လဲၣ်, ဝါ, ဒီပုၢ်ဒီဝဲၢ် ကုၢ်တၢ်လူနီၤ, ဒီပုၢ်ဝဲၢ်, လိၣ်မး, ဝဲထဲးတဘၣ်, ဝဲ, ဒီပုၢ်ဝဲၢ် ဒီပုၢ်ဝဲၢ်, ကနးနီၤ ကဘၣ်နီၤ, ဒိၣ်ကနးလိၣ်မး, ထံဆးဒီပုၢ်ဝဲၢ်နီၤ, ဘၢဖျၢၣ်က့ၤ, ဘျၢဖျၢၣ်က့ၤ, အိၣ်ဒီးနီၤ အိၣ်လၢသ့ၣ်လၣ်ဖီလာ်ဒီးနီၤ, နီၢ်ဆံးဒၣ်ကုၢ်ဘီဖိနီၤ ဒီပုၢ်ဝဲၢ်နီၤ ကုၢ်တၢ်လူကုၢ်ဘီဖိနီၤ, ဝဲဒုးတနံၤညါဒုးအီၣ်ပုၢ်ပုၢ်ယၤဒီပုၢ်ဝဲၢ်နီၤ, အီၣ်ဘၣ်တအီၣ်ဒီးဒီပုၢ်ဝဲၢ်န့ၣ်, ပကဘီးန့ၣ်လီၤနီၤ, ဘီးန့ၣ်ကဝဲဖျါသ့ကဲးမးနီၤ, တၢ်မ့ၢ်ဒုးနမၤကီ မ့မ့ၢ်လၢဃးနီၤလိၣ်မးနီၤ, မ့မ့ၢ်လၢဃးဒီးအဝဲတဘၣ်အၢအါဘၣ်ဒီပုၢ်ဝဲၢ်, တၢ်ဖျၢၣ်ပြံမးန့ၣ်အဝါကျးနီၤ, တၢ်ပြံဒီပုၢ်ဝဲၢ်, အဝံၣ်တပှၢ်ဝဲဝံၣ်လီၤသ့, ဒီပုၢ်ဝဲၢ်ထံဆးလီၤနီၤဝဲ, ကနၣ်လီၤ, နီၤလိၣ်မးနီၤ, သ့ကျးဒီပုၢ်ဝဲၢ်ဝဲ, ထံဆး, အီၣ်လံဒီပုၢ်ဝဲၢ်, အီၣ်ဘၣ်တကိးနၤဝဲဒုးတနံၤညါဒုး, ပတဲထီၣ်အါလံနီၤ, ပဟဲတၢ်တၢ်လူဆံးန့ၣ်လီၤဒီပုၢ်ဝဲၢ်, တမ့ၢ်လဲၤလိၣ်တၢ်လူဖးဒိၣ်မး ဝဲန့ၣ်မး ယဆိကမိၣ်တကိးရး, တမ့ၢ်တၢ်လူဖးဒိၣ်ဒီး, ပှၤဒုး ပှၤလဲၤဝဲဂီၤရး, ဝဲဒၣ်ဒီးပမံဆူၣ်ယကဒီးနီၤလိၣ်မးနီၤ, လိၣ်မးလိၣ်န့ၣ်ယဒီး, ထံဆးဝဲဒီပုၢ်ဝဲၢ်နီၤ, ဘီဖိလဲၤလဲၤဒီပုၢ်ဝဲၢ်နီၤ, အိၣ် တၢ်တိၢ်တိၢ်ဒီးကုၢ်ဝါမးနီၤ, ကွၢ်ယဲ, အဘီခံဖျၢၣ်ဝါတဖျၢၣ်နီၤ, ထံဆးနီၤဝဲဟဲထီၣ်သီသီလီၤဝဲ, ကုၢ်ကျါအဝဲ, မ့တမ့ၢ်ထံအီၣ်လၢကဘိၣ်လၢဒ်သိးတဖးထီၣ်ဒံးဘၣ်ဒီး ဆံးဆံးလီၤဘၣ်ဒီး, ဒ်သိးလၢအိၣ်လၢတၢ်ဝါဝါကိးပူၤဒံးမးနီၤ, မ့မ့ၢ်လၢအဝါဝါကၠီဒုကျါတဖးဒိၣ်နီၤ, တၢ်တခါန့ၣ် ကုၢ်ဝါမ့ၢ်ဘၣ်ကုၢ်ဘီယဲလီၤ တထီၣ်ဘီဝါဒံးဘၣ်ဘၣ်ဒီးဒီပုၢ်ဝဲၢ်, ဘီကဲးကဲးလံ, ထံဆးနီၤလိၣ်မးနီၤ ယကွၢ်, ဝံၣ်, ဝံၣ်သိယၤဝဲဒီပုၢ်ဝဲၢ်, တၢ်ခုယၤလိၣ်မး တၢ်ခုယၤ, တၢ်ခုဝဲ, ဝဲ ပဟးဃုဘၣ်တကိးဒီးဒီပုၢ်ဝဲၢ်နီၤ, ဆိကမိၣ်မ့ၢ်ဘၣ်တီၤဒီး ပကလဲၤဒံးနီၤလိၣ်မးနီၤ, ပှၤပှၤကျါဝဲ ကုၢ်ဘီဖိလီၤဝဲမ့ၢ်ထီၣ်ထီၣ်ဒီးဖှဲးနီၤ, ထံဆးဒီပုၢ်ဝဲၢ်ဟးဃုဘၣ်တကိးဒီးနီၤ, ဖဲကီးယဟဲက့ၤထီၣ်, ဃုတၢ်ကျါလၢကုၢ်ကျါအီၤဒ်ဖျၢၣ်ခံဖျၢၣ်, တဟးဃုလိာ်ပၠးကွၢ်နီၤ, တၢ်သ့ၣ်မ့ၢ်ဘၣ်တီၤတလဲၤ မ့ၢ်နီၤ, မ့ၢ်ဘၣ်တီၤန့ၣ်, ညါညါဒီးဒီပုၢ်ဝဲၢ်, မ့ၢ်တဲပိၢ်တဲမိၢ်ဘၣ်ဒီး 1 ကံလိဒီးကံလၢၤဘၣ်တၢ်လီၢ်ဒီး, မ့မ့ၢ်လၢလိၣ်ဒီး 1 ကံလိအိၣ်ဒံးဘၣ်ကလၢ်မးတၢ်လီၢ်နီၤ, မ့ၢ်လၢလိၣ်ဒီးကဘိၣ်, မ့မ့ၢ်လၢကုၢ်မိၢ်လိၣ်ကျဲသ့ၣ်လီၤမးနီၤ, မၤကၠီၤဒၣ်ဒီး မ့ၢ်တဘျုးထီၣ်လံ, မ့ၢ်အိၣ်မ့ၢ်တကၠိနီၤဘၣ် ဝါ, ဒီပုၢ်ဒီဝဲၢ်တၢ်လီၢ်ကလၢ်နီၤ, နီၢ်ကပၤ, တၢ်လီၢ်ကလၢ်လံနီၤ, ဒီပုၢ်ဒီဝဲၢ်ဧၢ, တပှၢ်အံၤ, ထံဆးဒီပုၢ်ဝဲၢ်, အဝဲတၢ်အဲၣ်ထီၣ်ဘျုးသီလံဘၣ်ဒီးဒီပုၢ်ဝဲၢ်နီၤ, အိၣ်ဒၣ်လီၤအုၣ်တနီၤလံ, ပမ့ၢ်ဃုဘၣ်န့ၣ် လီၤအုၣ်ခီလီၤလီၤလီၤမးနီၤ, မုၢ်ကလီၤဃံဒီး, ကဲဒီပုၢ်ဝဲၢ်ဝဲဒၣ်အီၣ်ဘၣ်, ပကွၢ်ကွၢ်မး လီၤအုၣ်တနီၤလံဘၣ်မးန့ၣ်, လီၤအုၣ်ဒီးဒိၣ်လံဘၣ်, လီၤအုၣ်လီၤအုၣ်လဲၤလဲၤလီၤ, ဟဲထီၣ်ဒံးလၢသီတနီၤနီၤ, ကလၢ်ဒၣ်ဝဲ ကလၢ်ဒၣ်ဝဲ ဝံၣ်မးဝဲဒီပုၢ်ဝဲၢ် အီၣ်ဘၣ်တကိးနီၤ, တနံၤညါဒီး ကတ့အီၣ်လၢဝံၣ်ဝံၤလီၤ ဘၣ်တ့အီၣ်ကလဲၣ်လီၤမး နကဘၣ်တ့အီၣ်ဂ့ၤယၤတၢ်ပဲ, လၢတ့အီၣ်ဘၣ်နီတဘျီယဲ, တ့အီၣ်ဘၣ်နီတဘျီယဲနီၤ, ဒီပုၢ်ဝဲၢ်ဂ့ၤလဲၣ်ဒီး, လၢ်နာ်က့သ့ၣ်ဒီးဝံၣ်ဝံၤလီၤဝဲဒီပုၢ်ဝဲၢ်, အိၣ်ဒံးဒီး ဒီပုၢ်ဝဲၢ်, သးခုညါယဲဒၣ်, ထံဆးလီၤလိမးနီၤ, ဒီပုၢ်ဝဲၢ်ဝဲဒီးအီၣ်ဘၣ်ကုၢ်တၢ်လူလံတနံၤညါဒုးနီၤ, ပှၤအီၣ်ဘၣ်လၢကုၢ်တၢ်လူဖးဒိၣ်ဝဲ အီၣ်ဘၣ်လၢကုၢ်တၢ်လူဖိဝဲဒီပုၢ်ဝဲၢ်, ကုၢ်တၢ်လူဖိန့ၣ်သ့ၣ်ဝံၤနီၤလိမးနီၤ, အဒ်သိးသိးလဲၣ်နီၤ, ပှၤလဲၤတၢ်လူဒိၣ်တၢ်လူဆံးသးအဒ်သိးသိးဒီး, ကဲ ဒီပုၢ်ဝဲၢ် ပဟးဃုဘၣ်တကိးဒီးနီၤ, ပှၤကျါမ့ၢ်ထိၣ်အပဲၣ်ယဲၢ်မုၢ်ခုနီၤ, အိၣ်အပဲၣ်, ကဲ ပဟးဃုဘၣ်တကိးဒီး ဆိကမိၣ်ဒ်မ့ၢ်ဘၣ်တၢ်ဒီး ပကမ့ၢ်အါထီၣ်ဒံး, လီၤတမ့ၢ်နီၤဖျဲၣ်ဒံး, ဟးဃုဝဲဝဲန့ၣ်မ့ၢ်လီၤ ပှၤ, မ့မ့ၢ်န့ၣ်, ဝဲန့ၣ်, တၢ်ဖုကဲနၤရၣ်, ကဲ, ယကလဲၤလီၤဖုတၢ်တဂ့ၤန့ၣ် ဖုပျးတၢ်တဂ့ၤနီၤ, ဖုပျးတၢ်တဂ့ၤ ဘၣ်သ့ၣ်မ့ၢ်ဘၣ်တၢ်ကန့ၢ်အါဘၣ်တက့ၢ်, ကဲ ဒီပုၢ်ဒီဝဲၢ်ခဲအံၤဒုး ထံၣ်အီၣ်ကုၢ်လံဒီး, ကုၢ်ဝါဖိ ကုၢ်ဝါဖိ, မ့ၢ်ဧါ, ကဲကုၢ်တၢ်လူမ့ၢ်ဧါ, ကုၢ်တၢ်လူလီၤ တနၢ်ဒီး ကွၢ်တသ့ဒီး, သ့တၢ်ပဲာ်မ့ၢ်ယၤနီၤ, မ့ၢ်ဝဲ မ့ၢ်ဝဲ, ကလၢ်, လၢ်လီၤ, ခီမဆူအိၣ်ဝဲ, အမ့ၢ်ဝဲကုၢ်တၢ်လူလီၤ, ကုၢ်တၢ်လူ, လၢတပဲာ်ဒီး, ပတအီၣ်ဘၣ်နီတဘျီဘၣ်မး, မ့မ့ၢ်လၢပထံၣ်လၢ ပကွၢ်ဒီးဘၣ်လၢတၢ်ဂီၤမူပူၤန့ၣ် ယိၤဟးထၢဝဲန့ၣ် ပအီၣ်ဝဲဒၣ်မး, လဲၤလဲၤလူမး ဟ့ၣ်တန့ၢ်ဘၣ်ဒီပုၢ်ဒီဝဲၢ်, မ့ၢ်တမ့ၢ်လိၣ်ဃီဒီးပယာ်ဘၣ်မး ကးဝဲဒီပုၢ်ဒီဝဲၢ်, တၢ်လိၣ်, မ့ၢ်ပအီၣ်ဝဲယၤ ပယာ်တဘၣ်ဘၣ်မး, ကဲဒီပုၢ်ဝဲၢ်တၢ်လိၣ်ပအီၣ်ဝဲဒၣ်ဒီးပသ့ၣ်ညါဘၣ်နီၤ, ဆိကမိၣ်ဒီပုၢ်ဝဲၢ်တနီၤနီၤဒီးကျၢၤအီၣ်ဝဲနီၤ, မ့မ့ၢ်ပအီၣ်ဝဲန့ၣ်မးနီၤ, မ့ၢ်ပအီၣ်ဝဲအီၣ်ဘၣ်ဒီးပယာ်တဘၣ်ဘၣ်, ပအီၣ်ဝဲဒၣ်ဟီဆိကမိၣ်, တၢ်ဖိကါအီၣ်ဝဲဒၣ်, တၢ်မ့ၢ်အီၣ်တပဲလီၤမးနီၤ, တၢ်ဖိကါမ့ၢ်အီၣ်န့ၣ် ပအီၣ်လီၤ ပတဲဒၣ်, မ့ၢ်ဝဲ, တၢ်ဖိကါမ့ၢ်အီၣ်န့ၣ် တၢ်ဖိကါတသံဘၣ်လီၤ နအီၣ်နဘၣ်တၢ်နီတမံၤဘၣ်, မ့မ့ၢ်လၢတၢ်ဖိကါမ့ၢ်နအီၣ်ဝဲဒၣ်ဘၣ်ဒီး, ကုၢ်နအုၣ်နအုၣ်, တၢ်မ့ၢ်ဖီဒၣ်သၣ်ဘံလါကျါန့ၣ်မၤကြီတဂ့ၤ, ပျံၤဒိၣ်မးတၢ်နီၤန့ၣ် သ့ၣ်ညါဒုး ဒီဒူၣ်ထီၣ်လံနီၤ ဒီပုၢ်ဝဲၢ်နီၤ, နညါဒုးအီၣ်ဘၣ်လံ, ဖုအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, အိၣ်ယိၤဘူးဖုအီၣ်ဘၣ်တကိး ပကတဲအီၣ်ဘၣ်တကိးခဲကီး, ပကတဲဘၣ်တၢ်လဲၣ်ဘၣ်ခိးကွၢ်ဝဲဒၣ်နီၤ, ကမိၣ်တတဲဘၣ်န့ၣ် ယကလဲၤလီၤကွၢ်က့ၤလၢနကဲး, လဲၤဘၣ်တိၢ်န့ၣ်, လဲၤဘၣ်တိၢ်န့ၣ်ထံး, အလၢသ့ၣ်လၢ်လၢ်, ဒီပုၢ်ဝဲၢ်နီၤ ဖဲညါဒီးထံၣ်ဖျဲၣ်လံဖးဒိၣ်လီၤနီၤ ဝဲဒီးအဝါကျါနီၤ လိၣ်မိၢ်နီၤ, လဲၤ, အိၣ်တဖျၢၣ်လီၤမး, အဝါလဲၤ အိၣ်အါတကီးဘီဘၣ်နီၤ, မ့ၢ်အဘီကျါန့ၣ် ဘၣ်ပဲပဲန့ၣ် အိၣ်ဒီးဖျဲၣ်နီၤ, ဒီးထံၣ်မ့ၢ်ကီး, အိၣ်ထံၣ်ဖျဲၣ်မး, ဖးဒိၣ်ကီးဖျဲၣ်ဒဲးလိၣ်မိၢ်, မ့ၢ်ဧါ, ဝါ, ဖးဒိၣ်ကံ, အိၣ်သ့ၣ်လၢ်ကီးလၢ်မးမုၢ်ကီး, အိၣ်သ့ၣ်လၢ်ကီးလၢ်, သရၣ်ဂ့ၤပျံၤနီၤ, ဆးနီၤလိၣ်မိၢ်နီၤ ဖးဒိၣ်လီၤဝဲ, ဒီပုၢ်ဝဲၢ်, ဝံၣ်ဝံၣ်လီၤဝဲဒုး နီၤလိၣ်မိၢ်နီၤ, အီဝံၣ်တနံၤညါဒုး ဒီပုၢ်ဝဲၢ် အီၣ်ဘၣ်ကုၢ်တၢ်လူၢ်အီၣ်ဘၣ်တကိးဒီးဒီး တနါဒီး လုၢ်လၢ်တဲ, မ့ၢ်, သးမၤကုၢ်ကလးဒ်, ဝၤပိၢ်, ဝၤပိၢ်လိလၢ်, ဝၤပိၢ်လိလီၤ ဝၤပိၢ်လိလီၤ တၢ်မ့ၢ်ပိၢ်လဲၤလၢဒၢပူၤယဲဘၣ် ဖိသၣ်ဃုထူလီၤလံ, မ့ၢ်, ဝၤပိၢ်လိလီၤ အဘီဒံးနီၤ တဖျၢၣ် တဝဲနီၤ, မ့ၢ်အဝဲခိၣ်သၣ်ကဲဖျိးတၢ်ချၢလံနီၤ, ဒုးဝံၣ်ဝံၣ်ဒီးလိၣ်မိၢ်နီၤ, ဝံၣ်လီၤတံၢ်နီၤ, ဝဲတနံၤညါဒီး ပအီၣ်ဘၣ်ကုၢ်လံဒီပုၢ်ဝဲၢ်နီၤ, ဆိကမိၣ်ဒီးပဟဲဃုအီၣ်မူဂီၤ, ပဟဲထီၣ်တၢ်လူၢ်, ပတတိၤဘၣ်မ့ၢ်ဆိကမိၣ်တထီၣ်ဘၣ်ဟါလိၣ်မိၢ်နီၤ, လီၤပဟဲမ့ၢ်ပဲာ်ခံပဲာ်လီၤပတိၤဒီး ပဟးထၢဝဲဒၣ်ယပှၤန့ၢ်ဝဲအါမးဘၣ်ဝဲ, ဟဲဝဲဂီၤဒီပုၢ်ဝဲၢ်, ပဟဲဒၣ်တဂီၤဝဲဘၣ်ဒီး, ကဲဒီပုၢ်ဝဲၢ် ဃုဘၣ်တကိးဒီး ဆိကမိၣ်ဒီးပကန့ၢ်အါထီၣ်ဒံးနီၤလိၣ်မိၢ်နီၤ, အီၣ်ဂီၢ်ဒုးတနံၤညါဒုးတထံၣ်ဘၣ်ဒီပုၢ်ဝဲၢ်နီၤ, မ့ၢ်မ့ၢ်ဒီး, ခံဂၤဒီးအီၣ်ဘျဲၣ် သ့ၣ်ညါဘျဲၣ်ဝဲဘၣ်လီၤ, တၢ်မၤမၤပဖီ, သၢမံၤတ့ၢ်ဒီး သၢမံၤဘိဒီး, ယုၢ်လုၢ်ဒုးမၤအီၣ်တဘျဲၣ်, တဘျဲၣ်ဘၣ်နီၢ်ကီၢ်တၢ်လီၤဝဲ ဟးဃုဒီးပှၤပျၢ်ဖိဒီးဒီပုၢ်ဝဲၢ်နီၤ, ဝဲလီၤပကတဲဘၣ်တကိးနီၤလိၣ်မိၢ်နီၤ, လဲၤပအတၢ်တဂ့ၢ်န့ၣ် ကလဲၤပအတၢ်တဂ့ၢ်နီၤ, တၢ်ဂ့ၢ်ဂ့ၢ်ဒီးဘၣ်သ့ၣ်သ့ၣ်တတိၤအါဝဲတကဲး, မ့ၢ်ကုၢ်ကလးဒံၣ်အိၣ်ဖျဲၣ်, ကုၢ်ကလးဒံၣ်ဖျဲၣ်လီၤ. ကဲ ဒီပုၢ်ဒီဝဲၢ်ခဲအံၤ ယကဒါထံၣ်အီၣ်ဒီးကုၢ်ဒီးလံနီၤ, မ့ၢ်, မ့ၢ်ယဃုယလိၣ်ထံၣ်, တၢ်ကလၢ်တနီၤန့ၣ်ဒီး, မ့ၢ်, တဒိၣ်အါယဲၢ်ဘၣ် ကလိၣ်ကဲအဝါတဒိၣ်အါဘၣ်လီၤ, မ့ၢ်ဧါ, လၢနအိၣ်အါ, မ့ၢ်ယဲယထံၣ်လံ, ယထံၣ်လံ, မ့ၢ်ဧါ, လွံၢ်ဖျၢၣ်လၢလိၣ်န့ၣ်, မ့ၢ်ယၤဆိကမိၣ်သးလၢအက့ၤယထံၣ်ဧါ, အိၣ်လွံၢ်ဖျၢၣ် လၢလိၣ်သၢဖျၢၣ် လၢလၢ်ဖျၢၣ်, ဝ့ၢ်, ထံၣ်လဲၤလဲၤလီၤ ယဒၣ်အတဘၣ်တီၤဒီးလံတၢ်ပာ် ကဲဒီပုၢ်ဝဲၢ်နီၤ တၢ်ခါဒံးအကလၢ်လံနီၤ အကလၢ်ဒီးကပာ်နီၢ်ဆီမးနီၤ, မ့မ့ၢ်အကလၢ်, ကနၣ်နီၤလိၣ်မးနီၤ ကလၢ်နီၤသ့ၣ်ဝံၤအလိၣ်မး, ကဲ ဒီပုၢ်ဝဲၢ်လၢကဘိၣ်နီၤ, ကဘိၣ် ကဘိၣ်, ကဘိၣ်ဒ်နီၤ, လီၤ ဆးလီၤဒိၣ်မးနီၤ, လီၤအီၣ်လီၤအီၣ် အိၣ်ယၤသ့ၣ်လၢဖိလၢ်, အိၣ်ဘၣ်နီၤ, တၢ်ဝးဝးကျဲတအိၣ်ဖဲနီၤ, တၢ်ဝးကျဲ ဒီပုၢ်ဝဲၢ်လၢယၤလွံၢ်လၢယဲၢ်လၢအပှၤဒီပုၢ်ဝဲၢ်ဒီဒူၣ် ကစၢ်ဘၣ်, မ့ၢ် အံၤအိၣ်ဒီးကိးဒီးနီၤကဘၣ်, လ့ၣ်ကိးလၢ, ဒီပုၢ်ဒီဝဲၢ်, လ့ၣ်လ့ၣ်လ့ၣ်, လ့ၣ်လူမိၢ်, တခါအိၣ်ဒံးလၢအဒၢကိးပူၤဒံးနီၤ, ထံဆးဒီပုၢ်ဝဲၢ်တပျဲညါဒုးနီၤ လူမိၢ်နီၤ, အိၣ်ခ့နီၤယၤဝဲ, ကနၤကနၤနီၤ, ပတဲကီၤလၤဝါဘၣ်မးဒီး, အိၣ်ခ့, အိၣ်ခ့လီၤ, အိၣ်ခ့နီၤ ဒီပုၢ်ဝဲၢ်နီၤ, တပူၤလံပညါဒုးဒီပုၢ်ဝဲၢ် တၢ်ဘိးဘိးခါဒုးပထံၣ်ဘၣ်မူကီး, ထံၣ်လၢတၢ်ဝးဝးသဲးတိၣ်န့ၣ် လီၤစံၣ်ဆိန့ၣ်, ဝါဝဲလီၤတ့ၢ်ဒီပုၢ်ဝဲၢ်ဧၢ, ထံဆးလီၤနီၤ, ဝဲတစးဘၣ်ဒီပုၢ်ဝဲၢ်နီၤ, အကဲအဂီၤဂီၤလၢကျါ မၤသးအဂီၤဒိၣ်တစဲးကျါ အသၣ်ဒိၣ်ဒီပုၢ်ဝဲၢ်နီၤ, လၢအဂီၤဒိၣ်ဒီးအဂီၤဆံးနီၤ ဒီပုၢ်ဝဲၢ်နီၤ, အဂီၤဆံးကျါသၣ်ဆံးနီၤ, အဂီၤဒိၣ်ကျါသၣ်ဒိၣ်, အံၤ ဒီပုၢ်ဝဲၢ် သးခုမးဒီး, ဘၣ်တီၤနီၤ လူမိၢ်နီၤ, နသးခုဖးဒိၣ်လီၤ, သးခုဝဲနီၤ သးခုဘၣ်ဒီး ထံၣ်အီၣ်နၤဝဲလဲၣ်နီၤ, ယိခီဒိၣ်ညါနၤသ့ကဲ, ဝဲတဲ ဝဲတဲ, ဝဲဒီပုၢ်ဝဲၢ်နီၤ တစးယဲၢ်ဘၣ်နီၤ လူမိၢ်နီၤ, ဝါ သးခုတပှၢ်ဒီးဖျၢၣ်ဖးဒိၣ်ဒီး ဒီပုၢ်ဝဲၢ်နီၤ, ဂ့ၤမး, မ့ၢ်ကယဲၢ်ဃၢၤမးဒ်လဲၣ်, ဒီးတ့ၢ်တ့ၢ်နီၤ ဘၣ်က့ၤသ့ဃၢၤအီၣ်က့ၤနီၤ, ထံဆးဒီပုၢ်ဝဲၢ်တဂီၤညါဒီး, မ့မ့ၢ်တၢ်ကျါဒုးအိၣ်လၢအဒၢကိးပူၤဒံး ဒီပုၢ်ဝဲၢ်, ညီအီဝဲဒၣ်, ဘၣ်ဒၢကိးပူၤန့ၣ် ပန့ၢ်ဘျုးဖျဲၣ်လံက့ၤ ဟဲဒီးယခွဲးထီၣ်တန့ၢ်တလီၤဘၣ်န့ၣ်, အဒ်သိးသိးဒီး ပညီအီဝဲသ့, လူမိၢ်ကွၢ်လ့နီၤ ယထံၣ်နီၤ ယထုးဒ်န့ၣ်နီၤ သးမၤသး, အဝဲဒၣ်ဒီး ဒီပုၢ်ဝဲၢ်ဂ့ၤမးနီၤ, တၢ်ခးသၣ်ဝါနီၤ, သၣ်ဝါ ထံဆးဂ့ၤမးနီၤ, ဒီပုၢ်ဝဲၢ်လီၤတံၢ်နီၤ, လ့ၣ်လ့ၣ်ဒီပုၢ်ဝဲၢ်ဒီဒူၣ်, တၢ်တပဲာ်ဒီးပသးခုတဝါလီၤ, မ့ၢ်ဝဲတဖှဲးန့ၣ်ဒီး, ပဝါပၢ်ဘီပၢ်ထီၣ်ဃုမးနီၤဃုနီၤ, ပှၤဘၣ်တီၤဘၣ်တီၤ, ဘၣ်တီၤဒီးသးခုမး ဒီပုၢ်ဝဲၢ်တၢ်လိၣ်ဒ်န့ၣ်အါမးနီၤ, အိၣ်ဒံးဖျၢၣ်ဖျၢၣ်ဒံးအါမး, လ့ၣ်လ့ၣ် တၢ်ဖျၢၣ်ဒီး နထံဖျၢၣ်ဖျၢၣ်ဒံး, နထံဖျၢၣ်ဒံး, လ့ၣ်ဒီပုၢ်ဝဲၢ်နီၤ, ဟီၣ်ခိၣ်တဲာ်ထီၣ် ဟီၣ်ခိၣ်တဲာ်ထီၣ်, ဒီပုၢ်ဝဲၢ် လ့ၣ်ဒီပုၢ်ဝဲၢ်, ထံဟီၣ်ခိၣ်တဲာ်ထီၣ်တက့ၢ်ဒီး အိၣ်သၢဖျၢၣ်မးခု, လ့ၣ်လ့ၣ်တၢ်လိၣ်အိၣ်ဒံးဘၣ်ဒီးလၢပဖိလါန့ၣ်, ထီၣ်လီၤဃာ်ကုမူၣ်လိယလီၤ, ထီၣ်လီၤဃာ်ကုမူၣ်လိကုလါထၢယလီၤ, တိၢ်ထီၣ်တၢ်ဖျိဒံးဘၣ်ယၤ, ထံဆးနီၤ တၢ်ကျါအဝါနီၤ, လၢခိၣ်လာ်နီၤ, အဝါနီၤတခါနီၤ, က့ၤကွၢ်ဒီး ထံဆးလီၤမး, ထံဟီၣ်ခိၣ်တဲာ်ထီၣ်မူခိၣ်ဒီပုၢ်ဝဲၢ်, လီၤတံၢ်တခါလီၤဃာ်လၢအိၣ်ယဲဒီး, မ့ၢ်ဘၣ်, အိၣ်ဘၣ်, န့ၣ်လဲၤဃုာ်ဒီး အိၣ်ဘၣ်နီၤ, လဲၤပဲာ်ဒီပုၢ်ဝဲၢ်, လဲၤပဲာ်ထံမူခိၣ်, ဘၣ်ကၠီလဲၤမး, ဟဲခွဲးအီၣ်ကုၢ် ကွၢ်လၢခံဘၣ်တီၤကတဲဒီး, လၢလၢဒိၣ်, ဝါ, ဖျၢၣ်ဒိၣ်မး, အိၣ်ဖျၢၣ်ပူၤလၢအသၣ်ဒိၣ်နီၤ, လူန့ၣ်ဖျၢၣ်လူမး, ဒိၣ်ပျံၤဒီးနီၤ, ကဲဒီပုၢ်ဝဲၢ်နီၤ, အဝဲအိၣ်ဖျၢၣ်ပူၤလီၤ, အိၣ်ဖျၢၣ်ပူၤကသၣ်ဒိၣ်မးနီၤလူမးနီၤ, ထံဆးနီၤ, အီၣ်ဘၣ်လံဒီပုၢ်ဝဲၢ် တနံၤညါဒီးပဆိကမိၣ်ဒီး, ပတိၤဒီးပဟဲဃုထီၣ်သီသီန့ၣ်လၢန့ၣ်, နဘၣ်ခွဲးန့ၣ်ဒီးနီၢ်က့ၤ, တၢ်မုၢ်ကီၢ်ထံၣ်အၢ, လၢဖျၢၣ်န့ၣ်ဧါ, အီ ကဂီၤဂီၤလီၤန့ၣ်နီၤ, လၢဖျၢၣ်ဒီးမ့ၢ်လီၤတ့ၢ်, န့ၣ်ဒီပုၢ်ဝဲၢ်နီၤ, အိၣ်ဒၣ်ဝဲ မ့ၢ်ဘၣ်ဝံၤ, ဝံၤဒီးလီၤ, အဝံၤဒီး, အအိၣ်လၢအဒၢးပူၤကသၣ်ဝံၤဒိၣ်လီၤဒီပုၢ်ဝဲၢ်နီၤ, မ့ၢ်ဝဲ, ဟဲကဒီးပကမၤဝံၤပျဲနၤ, ပလၢပလၢပလၢ, ဟဲထံၣ်ဒံး, ကလါဒံ ကလါဒံ, ပျဲဒီးဝဲထီၣ်တၢ်ချၢလံနီၤ, အိၣ်လၢလၢအဖီလာ်လၢၤဘၣ်, မ့ၢ်ဘၣ်အဘီလဲၣ်နီၤ, ကဲထီၣ်လီၤလံလံနီၤ, မ့ၢ်ထီၣ်သီနၤဝဲဘၣ်, အိၣ်အဖျၢၣ်ဘၣ်ဘၣ်စ့ၢ်ကီး, ပှၤကတၢၢ်လိၣ်မုာ်ဂ့ၤတဲာ်ဒီးဒီပုၢ်ဝဲၢ်ပျဲညါ, ကဲဒီပုၢ်ဝဲၢ်ပထံၣ်ဒီး သုးဘီဖိဒီးလံဒီး သုးတၢ်လူၢ်ဒီပုၢ်ဝဲၢ်လံလံလံ, ဂ့ၤမးလိၣ်မးနီၤ, လၢဒီပုၢ်ဝဲၢ် တၢ်ကထိၣ်တၢ်ကတဲာ်, တၢ်ကထိၣ်န့ၣ်သ့ၣ်ဝံၣ်ဝံၣ်လီၤဒီပုၢ်ဝဲၢ်နီၤဝဲ, နလိၣ်မးနီၤ, တဒိၣ်ဘၣ်နီၤ အဘီဘီကလဲာ်နီၤ, ဆံးစဲးနီၤ, ဆံးဆံးဒိၣ်ဒိၣ်အီၣ်ဝံၣ်မးဒီပုၢ်ဝဲၢ်, အခွဲးအါန့ၣ်, အိၣ်ဒီး, သ့ၣ်ညါ, အိၣ်တၢ်နခွဲးအါန့ၣ် အိၣ်တၢ်ဃူဃူဃါ, လိၣ်ဘၣ်, ဘၣ်ထဲနမံၤဘၣ်, ဘၣ်အဒိၣ်က့နီၤ, အိၣ်တၢ်ဖီလာ်, အိၣ်ဒံးပတိၢ်ဒံးဧါန့ၣ်, အိၣ်လၢၤဘၣ်နီၤ, လူန့ၣ်တိၢ်ယဲဒီးဃု, လူန့ၣ်နခဲခါ တၢ်ဒိမးမးလိၤ, ဘီဂီၤ ဘီဂီၤ ဘီဂီၤ, မ့ၢ်ကဘီဘီဝါဘီဝါဘီဘီဘီနီၤ, အိၣ်မးတဆံလၢ်လၢ်, လဲၤဒီပုၢ်ဝဲၢ်ကနၣ်နီၤ အဂ့ၤမး, ပီဒီးလံ ဒီပုၢ်ဝဲၢ်ဧၢ ဝဲန့ၣ်, လံနီၤ, ဂ့ၤဒီးပှၤ, တၢ်ကျးဝဲမ့ၢ်ထီၣ်န့ၣ် ဝဲခါအိၣ်အါဖျၢၣ်လံ, အိၣ်ဖျဲၣ်လီၤဒီး, အိၣ်ဖျဲၣ်လီၤနီၤ, ညါအိၣ်လၢယဲ, လၢဘျၢဖျၢၣ်ညါ, အိၣ်, ရၤလီၤတၢ်လိၣ်, ယအီထံၣ်န့ၢ်နၤနီၤန့ၣ်, ဝဲ နထံၣ်လီၤ တၢ်လိၣ် နထံၣ်လီၤတ့ၢ်မ့ၢ်ယၤဘၣ်တၢ်လိၣ်, ဒီပုၢ်ဝဲၢ်လဲၤဒီးဂ့ၤနီၤ, ထီၣ်ဒီးဂ့ၤဒီး ဒီပုၢ်ဝဲၢ်, ကစၢ်ဟီဒီးနီၤ, တဂ့ၤပြးလီၤဝဲ, ဂ့ၤမးနီၤ, နထံၣ်တၢ်လိၣ်ဂ့ၤတဲာ်တၢ်လိၣ် နမ့ၢ်ထံၣ်ဘၣ်ဝဲ မၤထံၣ်ဝဲဒၣ်နီၤ ဒီပုၢ်ဝဲၢ်နီၤ, အိၣ်အဂ့ၤမးနီၤ လိၣ်မးနီၤ, ဂ့ၤတံၢ်ဒီပုၢ်ဝဲၢ်, လီၤတံၢ်ယၤဝဲ, အီၣ်ဘၣ်ဒီးလံနီၤ ခဲနီၤ, ပဟဲဃ့ဘၣ်တီၤယဲဘၣ်နီၤ, တဲဝဲဒၣ်နဟဲ မ့ၢ်ဘၣ်လၢအကျိၤဘၣ် တထံၣ်ဒၣ်, ပကွၢ်ကၠိလၢ်, မ့မ့ၢ်လၢတၢ်ဝးဝးကလးန့ၣ် အဝဲထူၣ်မ့ၢ်ဒိၣ်လီၤခီၣ်ထီက့ၤ, အဝဲတၢ်ကျးအိၣ်ဖျဲၣ်ဖျဲၣ်နီၤ, ပကွၢ်ဒံးအါဒီး ပကွၢ်ဘၣ်တကိးဒီး, ခဲအံၤပန့ၢ်ကုာ်ဒီးဒူၣ်ထီၣ်လံနီၤ ပသးခုမးနီၤ လိၣ်မးနီၤ, ပသးခုမး, ပတန့ၢ်ဟဲကၠီဘၣ်ကုာ်ဘၣ်ဒီး, ပဝဲတစၢ်လံဘၣ်ယၤ, အကလၢ်ဒ်စၢ်နီၤ အါလၢကဘီ မ့ၢ်ထီၣ်လူ မ့ၢ်ထီၣ်လူလူန့ၣ်ခိး, အဝါလီၤ အဝဲအိၣ်တဖျၢၣ်လီၤထံနီၤ, အိၣ်တအါဒ်သိးဘီဘီနီၤ, ပထံၣ်ဖဲအိၣ်အါတဖျၢၣ်လီၤ, လၢလီၤတၢ်ခါဒုးအိၣ်အါဘၣ်ဒီပုၢ်ဝဲၢ်, ကနၣ်နီၤ ဘိးဖးထီနီၤ, ဝံၣ်မးဝဲဒီပုၢ်ဝဲၢ်, မိၢ်ဒီးဝံၣ်ဝံၣ်လီၤဝဲဒီး တနံၤညါဒီး, ဝါ, အအိၣ်ကလံၤပာ်လဲၣ်ဒီပုၢ်ဝဲၢ်, လဲၤမ့ၢ်ဘၣ်တီၤဒီးနတိၢ်, လဲၤမ့ၢ်ဘၣ်တီၤဘၣ်နတိၢ်ယဲဘၣ်, ကဲဒီပုၢ်ဝဲၢ်နီၤ ပထၢကုာ်တဂီၤညါ ပန့ၢ်တအါဘၣ်နီၤ, အကဲဒ်ပဟဲဖဲအီၣ်ကုာ်ဘီဖိမးဒီပုၢ်ဝဲၢ်နီၤ ကုာ်တၢ်လူၢ်နီၤ လဲၣ်လဲၣ်လဲၣ်ဒီပုၢ်ဝဲၢ်, အဝဲဒၣ်ဒီး မ့မ့ၢ်လၢအတကလၢ်ဘၣ်ဒီး ကအိၣ်ဘၣ်ဒီး 2 ကံလိ 3 ကံလိ ယဲန့ၣ်နီၤ, မ့မ့ၢ်လၢအကလၢ်လီၤဒီး ကအိၣ် 3 ခံ 4 ခံဘၣ်ဒီးဒီပုၢ်ဝဲၢ်နီၤ, အဝဲအကလၢ်လံမးနီၤ, မ့မ့ၢ်လၢကုာ်ကျါဒ်ဒီး ပန့ၢ်တစဲးဖိနီၤ, ပန့ၢ်ကအိၣ်တပူၤယဲယဲန့ၣ်ဒီပုၢ်ဝဲၢ်နီၤ, လၢဝဲဒီး ပထဲအီၤဒီးတီၤတဘျီတဘိခံဘိနီၤ, က့ၤတ့အီၣ်ဘၣ်တကိးလီၤဒီပုၢ်ဝဲၢ်နီၤ, ကဲ ပက့ၤတ့အီၣ်ဘၣ်တကိး ဆိကမိၣ်ပက့ၤအီၣ်ဒီးဖိမုၣ်မး တနံၤညါဖိမုၣ်ဖိခွါ, ကဲဖိခွါမး က့ၤက့ၤအီၣ်ဒီးယၤယဲသ့ၣ်ညါဘၣ်နီၤ ခိးကွၢ်ကွၢ်, မ့မ့ၢ်လၢဖိမုၣ်ဒီးအီၣ်ဒီးယၤလီၤတံၢ်လံ, အမိၢ်သးအီၣ်ကုာ်မိၢ်လိၣ်ဒီပုၢ်ဝဲၢ်နီၤ, အမိၢ်သးအီၣ်ကုာ်မိၢ်လိၣ်ဖိမုၣ်န့ၣ်, အကွၢ်ဘၣ်လၢတၢ်ဂီၤမူဖိတနံၤန့ၣ် ကအီၣ်ဒၣ်ဘျီ ယကဟဲထဲအီၣ်ဂ့ၤအီၤမး ဆိကမိၣ်နီၤ, ပန့ၢ်အအီၣ်ဝဲဘျဲၣ်နီၤ, ယဖိဒါန့ၣ် အီၣ်တၢ်လၢတအါဘၣ်, ကဲ ပကက့ၤတ့အီၣ်ဘၣ်တကိးလီၤဒီပုၢ်ဝဲၢ်နီၤ ပကက့ၤလီၤလီၤနီၤ. ကဲ ဒီပုၢ်ဝဲၢ်နီၤ တဂီၤညါဒီး ပန့ၢ်ကုာ်တၢ်လူၢ်နီၤ ဒီပုၢ်ဝဲၢ်နီၤ, လၢအတကလၢ်ဘၣ်လိၣ်နီၤ, တကလၢ်ဘၣ်ဒီး ပန့ၢ်ပှဲၤပှဲၤလီၤနီၤ, လၢအကလၢ်နီၤ တၢ်လိၣ်နီၤ ဒီပုၢ်ဝဲၢ်နီၤ, အကလၢ်လံ လၢလၢတၢ်လိၣ်ဒီး ကုာ်ကလးအီၤဒံၣ်နီၤ, ကုာ်ကလးအီၤဒံၣ် ပန့ၢ်တအါဘၣ် ဒီပုၢ်ဝဲၢ် တဂီၤညါဒီး ပကန့ၢ်တၢ်တပူၤတအိၣ်ဝဲဘၣ်ဘၣ်ဒီး အိၣ်ကျိၤနီၤ လိၣ်မး, အိၣ်ဝဲဘၣ်နီၤ အိၣ်ဝဲဘၣ်နီၤ အိၣ်ဝဲဘၣ်ဒီး တပူၤဒီးတမ့ၢ်အါယဲၢ်လိၣ်မး, မ့ၢ်ဝဲ ကွၢ်ဒီပုၢ်ဝဲၢ်နီၤ ပန့ၢ် ပကဟဲက့ၤမၤဂ့ၤဖိမုၣ်နီၤ ဖိမုၣ်နီၤ မိၢ်သးအီၣ်ဝဲဒၣ်မး ဒီပုၢ်ဝဲၢ်နီၤ, မ့မ့ၢ်ယဖိခွါဒီး ယလဲၤဃုအီၣ်ကုာ်ဟဲက့ၤဒီး ဟးလီၤမၢ်ဒီးလံ ဒီပုၢ်ဝဲၢ်, အဝဲဒၣ်လၢတကလၢ်ဘၣ်လိၣ်နီၤ တၢ်လိၣ်နီၤ, တကလၢ်ဘၣ် ဟဲအကလၢ်တဲကမၣ်, အဝဲဒၣ်ဒီး ဒီပုၢ်ဝဲၢ်နီၤ ပဟဲက့ၤဖီတၢ်လၢထံနံၤဟီနီၤ တဂီၤညါ, အဝဲဒၣ် ပဖီ ပဆိကမိၣ်န့ၣ် ပကဖီတၢ်လၢဒၢးခီၣ်ထံးမး, ပကဖီတၢ်လၢဒၢးလီၤမး, ပဖီတသ့ဘၣ် အဝဲဒၣ် တၢ်သီၣ်တၢ်သဲအါကလၢ, ဘျီဒီးအိၣ်ဒီးပှၤဖှ့ထီၣ်ထးမး အိၣ်ဒီးပှၤဖှ့ထီၣ်ထးယိာ်, ပှၤဖှ့ထီၣ်ထးယိာ်ဟီဒီး ပမ့ၢ် ဒိတၢ်ဂီၤမူဟီဒီး အမ့ၢ်သီၣ်လၢပတၢ်ဂီၤမူပူၤဟီဒီး တပ့ၢ်ဘၣ်မး ဒီပုၢ်ဝဲၢ်နီၤ, ဆိကမိၣ်ဒီပုၢ်ဒီဝဲၢ်ဒီး နၢ်ပၢၢ်ဝဲလီၤမးနီၤ တၢ်ခါန့ၣ်ဒီး ပတဲပျးတဘၣ်ယဲၢ်ဘၣ်မး အကဲယကလဲၣ်လိၣ်မး, ပှၤကညီကိးဝဲဒ်လဲၣ် အိၣ်ဒီးလံခ့စ့န့ၣ် ကိးတဘၣ်ယဲၢ်ဘၣ် ကိးတဘၣ်ယဲၢ်ဘၣ်နီၤ ဝံသးစူၤလီၤ ဒီပုၢ်ဝဲၢ်နီၤ, အဝဲန့ၣ်ဒီး အတဘၣ်ဂီၢ်ဘၣ်မးနီၤ, ဒီးပကဟဲအီၣ်မ့ၤလၢထံကျိနံၤဟီ ဒီပုၢ်ဝဲၢ်လဲၣ်, ထံကျိနံၤမုာ်မး, တၢ်ခုၣ်ယုၢ်နီၤလိၣ်မးနီၤ, ဟဲလီၤအီၣ်မ့ၤလၢ ဖိကဒါ, နဆိကမိၣ်ဒီးကုာ်ကဝံၤဧါဖိကဒါ, ဝံၤလီၤတံၢ်ဧါဖိကဒါ, ကဲ ဒီပုၢ်ဝဲၢ်နီၤ ပန့ၢ်ကုာ်ဒီးဒူၣ်ညါလီၤ, သ့ဃၢၤဝါစံဘၣ်တကိးဘျီဒီး အီၣ်ဘၣ်တကိး ဒီပုၢ်ဝဲၢ် ပကတ့အီၣ်ဘၣ်တကိးနီၤ, ဘၣ်မၤကလဲၣ်သု ဘၣ်ဝ့ၤအီၣ် ဘၣ်ဝ့ၤအီၣ်နီၤ အါယဲၢ်ဒီးနီၤ, ပကဝ့ၤအီၣ်လၢဝ့ၢ်ဝ့ၢ်လီၤ ဒီပုၢ်ဝဲၢ်နီၤ, မ့မ့ၢ်လၢကုာ်မိၢ်လိၣ်လိၣ်န့ၣ်ဒီး ယကဖီဂ့ၤဖိမုၣ်မးနီၤ, ဆိကမိၣ်ဒီးအီၣ်ဒၣ်ဝံၤ, ဝံၤလီၤတ့ၢ်လီၤ, ကဲ ဒီပုၢ်ဝဲၢ်နီၤ ပကသ့ဃၢၤဝါဆှံဆိဒ်နီၤ, တပူၤညါယဲၢ်နီၤ, အိၣ်ဒီးကလၢ်တနီၤ တကလၢ်ဘၣ်တနီၤနီၤ, ကလၢ်တနီၤကဘိၣ်တနီၤ ဒီပုၢ်ဝဲၢ်နီၤ, ကဲ ပကသ့ဃၢၤဝါဆှံဆိဒ်နီၤ, ဝံၤဘျီမး ပတ့အီၣ်ဘၣ်တကိးဒီးနီၤ. ကဲ ဒီပုၢ်ဝဲၢ်နီၤ အဝဲဒၣ်ဒီးပန့ၢ်အီၣ်ကုာ် ကလးအီၣ်ဒ်တအါဘၣ်နီၤ, ဘျီပကဖီဃုာ်ဒီးအကဲ တီၤတုဘျိနီၤ, ကဲပကဖီဃုာ်ဖိဒါဖိဘျါလီၤ ပမၤမူသၣ်ဘၣ်နီၤ, တနံၤညါဒီးပကမၤလီၤပတၢ်နၢမူနၢသါဒီးနီၤ, ပသၢဂီၤတစဲးဖိဒီးနီၤ လိၣ်မးနီၤ မၤလီၤ, တၢ်ဖံးဘၣ်မးနီၤ, ကျၢပကမၤလီၤဒီးပသၢဝါတတိၢ်ခံတိၢ်နီၤ ဒီပုၢ်ဝဲၢ်နီၤ, တနံၤညါဒီးကဖီဂံၢ်ဖိမုၣ်, ဒီးမုၢ်ဂံၢ်သၣ်ဘၣ် ဖီဂံၢ်လၢဝံၤလီၤမး ဒီပုၢ်ဝဲၢ်နီၤ, ပသၢဝါလံနီၤ, မ့မ့ၢ်လၢကုၢ် တၢ်လူလီၤဒီးပကဖီ, လၢမုၢ်နီၢ်သ့ဃၢဝံၤလံ ဒီပုၢ်ဝဲၢ်, ပသၢဂီၤပသၢဝါဝံၤလံနီၤ ဒီပုၢ်ဝဲၢ်နီၤ, ပသၢဂီၤပသၢဝါဝံၤလီၤဒီးပကဖီလီၤ, တၢ်ဖီဆၢတစဲးနီၤ, ဖံးဘၣ်လီၤနီၤ, တၢ်ဖီဆၢတစဲးဖိ ဒီပုၢ်ဝဲၢ်နီၤ, ပကမၤလီၤဒီးအံသၣ်တစဲးဖိနီၤ လၢကမၤလီၤတသိတစဲးနီၤ လိၣ်မးနီၤ, ဘၣ်နီၤ, ကမၤလီၤကယီမုၢ်စဲးနီၤ, ဝဲဖျါဂ့ၤတစဲးနီၤ ဒီပုၢ်ဝဲၢ်နီၤ, ဘၣ်နီၤ, ကဘိလီၤထံစဲး, ဘၣ်နီၤ, ဘၣ်လံ ပကဆီထီၣ်လီၤ ဒီပုၢ်ဝဲၢ်နီၤ, က့ၤအီၣ်ဘၣ်တကိးနီၤ အီၣ်ဘၣ်တကိး တနံၤညါဒီးဝံၣ်ဝံၣ်ဒီးလံ, ကဲ ဒီပုၢ်ဝဲၢ်နီၤ ပဒိထီၣ်ပကုၤကျါအီၣ်ဒံၣ်ဒီး တၢ်တုၤဘျီလံနီၤ လိၣ်မးနီၤ, တၢ်သးတမံလီၤနီၤ, တၢ်ကျါမံလဲၣ် လိၣ်မး ဝံၣ်ဝံၣ်လီၤ ဒီပုၢ်ဝဲၢ် တနံၤညါ, ပတမၤတၢ်ဆံၣ်ဘၣ် ဒီပုၢ်ဝဲၢ်အံၤ, လိၣ်တၢ်ဆံၣ်ဘၣ် တၢ်တုၤဘျီန့ၣ် အဝံၣ်လံ, အတဲဒ်သိးဃၢမံၤဘျီဘၣ်, ပတၢ်သးဖိမံလီၤဘျီဒီး ပကဖီထီၣ်ကဒါဒီးပကုၢ်, ပဖီထီၣ်ကုၢ်လီၤဒီး အီၣ်ဘၣ်သကိးမံနီၤ, ကဲ ဒီပုၢ်ဝဲၢ်နီၤ အဝဲဒီးကုၢ်မိၢ်လိၣ်ဒီး အဝဲဒၣ်ကုၢ်လၢထၢဒီး အဝဲတၢ်ပျိဘဲလံနီၤ လိၣ်မးနီၤ, ပကကၠီလီၤလီၤ ဒီပုၢ်ဝဲၢ်နီၤ, ပကဘျၢခီလီၤ ပကတ့ထီၣ်က့ၤလၢပကုၢ်နီၤ လိၣ်မးနီၤ, ပကွၢ်ဝဲဒၣ်ပကုၢ်ဒီး ပကဖီထီၣ်တဖီမ့ၢ်တကြီဘၣ်ဒီး ပကဝ့ၤမိၢ်ကတိၢ်ထီၣ်နီတဝ့ၤ, ကဘျၢခီဆိဒ်နီၤ, တၢ်ပျိကျါဒ်ဝံၤယၤဒီးနီၤ, ဘျၢခီဆိဒ်ဘျီ ပကတ့ထီၣ်ပကုၢ်ဒီး ဒီပုၢ်ဝဲၢ်နီၤ, အီၣ်ဘၣ်တကိးနီၤ, ကုၢ်ဒီးတနံၤညါဒီး ဆိကမိၣ်ဒီး ကုၢ်တၢ်လူဒီး ပန့ၢ်ဖးအါညါက့ၤဒီး ပအီၣ်ဘျဲၣ်နီၤ လိၣ်မးနီၤ. ကဲ ဒီပုၢ်ဝဲၢ်နီၤ ဖဲညါဒီး ပသ့ဃၢပကုၢ်ဝံၤလံနီၤ ပကတ့ထီၣ်လီၤနီၤ လိၣ်မးနီၤ, ဝဲဒၣ်ဒီး ပကမၤလီၤလီၤနီၤ, ဒီပုၢ်ဝဲၢ်အီၣ်ဘၣ်တကိးနီၤဝဲ, အဲၣ်လီၤတစဲးနီၤခုနီၤ, ဒီဒူၣ်နီၤ ဒီပုၢ်ဝဲၢ်နီၤ ကစၢ်ဘၣ်တနံၤညါပန့ၢ် အီၣ်ဘၣ်တကိးနီၤ ဒီပုၢ်ဝဲၢ်ဝဲ, ကကြီ ညါဘၣ်ဒီး, မ့ၢ်ကြီဘၣ် ပဝ့ၤမိၢ်ကတိၢ်ထီၣ်တနီၤဒီး, ထီၣ်ဒုးအလီၤဘဲယဲလဲၣ် ပျၢ်ဖိ, အလီၤဘဲဒ်အကလီၤတၢ်ဒီးတစဲး, ဖိကဒါနအီၣ်ဘၣ်လီၤဘျီလံအတၢ်လီၤ, အီၣ်ဘၣ်နီတဘျီဘၣ်, အီၣ်ဘၣ်နီတဘျီဘၣ်နီၤ ပပာ်တဲလၢတုၤနီတဘျီ. မ့ၢ်လိၣ်, တၢ်လိၣ်ဝဲဒၣ်, တဘီဖိနီၤ, ပဖီထီၣ်တသိတချါနီၤ တဝဲ, ဖီတသိတချါဒီးနီၤ မ့ၢ်နီၤ, မ့ၢ်တကြီဘၣ်ဟီဒီး ပကဝ့ၤဟီမ့ၢ်ကတိၢ်တဒီးနီၤ, ကဲ တဘျီနီၤ, ဖးအါညါနီၤ, ပကဖီလီၤတၢ်နမူနသးလီၤနီၤ မ့ၢ်နီၤ, ဖီလီၤဆိအံသၣ်လီၤနီၤ မ့ၢ်နီၤ, လီၤဖုးဟါ ကဲ ပကမၤလီၤဒီးတၢ်ဖီဆၢနီၤ တဝဲနီၤ, ပကမၤလီၤဒီးကယီတစဲးနီၤ မ့ၢ်နီၤ, ပတမၤမိၢ်ဂံၢ်သၣ်ဘၣ်မ့ၢ်နီၤ ပဖီအုးဖိကဒါ, လၢပမ့ၢ်ဝ့ၤမိၢ်ဂံၢ်တိၢ်ခါ ပကဝ့ၤမိၢ်ဂံၢ်တိၢ်လီၤမ့ၢ်နီၤ, ကဲ ပကမၤလီၤတၢ်နမူနီၤ တဝဲနီၤ, ပမၤလီၤတၢ်နမူလီၤနီၤ, ကသၢဂီၤနီၤ တဝဲနီၤ, အနၢမူလံနီၤ ဖုနီၤ, ဘၣ်နီၤ, ကသၢဝါနီၤ နဟဲကၠီဝဲပသၢသၣ်တအါဘၣ်မ့ၢ်ဒီး တဝဲနီၤ, sorry လီၤနီၤ, အါထီၣ်ကဲနီၤ, ဒီးပကဝ့ၤဒီးမိၢ်ဂံၢ်တိၢ်တတိၢ်ဒီး, ပသၢဝါဝံၤလံနီၤ ဒီပုၢ်ဝဲၢ်နီၤ, ပဘိလီၤသိကဲနီၤ, ဝဲဒၣ်အကစၢ်ထံထီၣ်က့လီၤမး, ဘိလီၤဝဲခဲလၢာ်န့ၣ်နီၤ ခုပၢ်, မိၢ်ဂံၢ်တိၢ်ဂီၢ်မး, မိၢ်ဂံၢ်တိၢ်မၤထီၣ်ထံကဲလံ, လဲၤလံနီၤ, ဘၣ် ကဲ ပကဒိလီၤ ဒီပုၢ်ဝဲၢ်နီၤ, ပကဒိဒီး ဘၣ်ဂီၢ်လံနီၤ, ကဒိပျၢ်ဖိဒီး ဆိကမိၣ်ဒီး ဘၣ်ဂီၢ်လီၤမး, ခီနီၤပျၢ်ပကဘၢဒီးခိၣ်တစဲးနီၤ ဒီပုၢ်ဝဲၢ်နီၤ, ခိၣ်တစဲးဝဲ ဝဲလီၤဘဲဘျီဒီး ကက့ၤလီၤအိၣ်က့ၤစဲးဖိလီၤမး, ကဘျၢခီလီၤ ပကဝ့ၤမိၢ်ဂံၢ်တိၢ်ဃီဒီးတဝ့ၤဒီးနီၤ, ကဲ ဒီပုၢ်ဝဲၢ်နီၤ အဝဲဒီးကလၤထီၣ်လံဖိဒါနီၤ နမူဘၣ်နၤယၤဖိဒါ ဝဲဒီးကမံလီၤ ဒီပုၢ်ဝဲၢ်နီၤ ပျဲညါဒီး, ဒီးကမံလီၤ, ကဘၣ်ဝံၤဟီဒီးမိၢ်ဂံၢ်တိၢ်ဒီးနီတဝ့ၤဒီး, ပမ့ၢ်ဟဲဖၢလီၤဃုသ့ၣ်တကြီဘၣ်ဘၣ်ဒီး, အလီၤဘျ့လံနီၤ လိၣ်မးနီၤ, အလီၤဘျ့လံ နာ်က့သ့ၣ်အိၣ်ဒီးဒူၣ်ဒ့နီၤ ကွၢ်ဒီပုၢ်ဝဲၢ်နီၤ, တုၤလဲၤလဲၤလီၤဒီပုၢ်ဝဲၢ်နီၤ, အမံလံဃီ, မံလံ, ပှၤလိၣ်မးထံဆၢတပှၢ်, ဆၢလီၤတံၢ်ကျးလီၤမ့ၢ်, မံလံ, ဝ့ၢ်မးကီးပုၢ်ဝဲၢ် အီၣ်ဘၣ်တကိး ကဘျၢခီဆိဒ်နီၤ, ဘျၢခီကဝံၤဟီမိၢ်ဂံၢ်တိၢ်နီတဝ့ၤဒီးနီၤ, ကကၠီလီၤဆိဒ်, ကိးဘၣ်တကိးဒီပုၢ်ဝဲၢ် ဝံၣ်တပှၢ်လီၤ ဆၢပှဲၤ ဝံၣ်လီၤ ဒီပုၢ်ဝဲၢ် ဆၢတပှၢ်လီၤဒီပုၢ်ဝဲၢ် ပှၤန့ၣ် ဆၢတပှၢ်န့ၣ် မ့မ့ၢ်ဆၢခါဒုး ပှၤဘၣ်ကျးဖးဆၢညါနီၤ လိမ့ၢ်နီၤ ဆၢလီၤတံၢ်ဒီပုၢ်ဝဲၢ် ဝဲဒုးနၢနၢလီၤ တနံၤညါဒုး ပှဲၤပှဲၤ ဘျီပကဝ့ၤထီၣ်ဒီးတဝ့ၤဒီး မ့မ့ၢ်လၢကုကလီၤဒ်ဒီး တၢ်ပျိဒုးစၢ်နီၤ ကဲဒီပုၢ်ဝဲၢ်နီၤ ပကဘျၢခီဆိန့ၣ်နီၤ ကဲဒီပုၢ်ဝဲၢ်နီၤ အဝဲဒုး ပဘျၢခီဝံၤလံနီၤ ပကမၤလီၤက့ၤဒီးလၢအကဲ မိၢ်ဂံၢ်တိၢ်တတိၢ်ဒီး ပကမၤဒီးမိၢ်ဂံၢ်သၣ်မးတၢ်တခါဒီး ဝဲခါဒီးယဖိဒါအီၣ်မိၢ်ဂံၢ်သၣ်တဘူၣ်ဘၣ်နီၤ လၢပမၤဘျါမးနီၤ ဆိကမိၣ်ပမ့ၢ်န့ၢ်တကပၤန့ၣ်ကဲလီၤယၤခိၣ်တိ ဘၣ်ဒီးတကပၤတကြီဘၣ်လီၤ ဘၣ်မၤခံကပၤဒီပုၢ်ဝဲၢ် ပကမၤဟဲမးတၢ်တကပၤနီၤ လီၤဒီးပကတ့အီၤလၢမိၢ်ဂံၢ်တိၢ်မးနီၤ ဘီဖိနီၤဒီပုၢ်ဝဲၢ် ဝံၤမး အကြီကြီ ဘၣ်ပိၢ်လီၤ ကြီလၢပှဲၤပှဲၤယဲလီၤအံၤ ကိးဘၣ်တကိးနီၤဒီပုၢ်ဝဲၢ်နီၤ တနံၤညါဒီး ကုတၢ်လူၢ်ဒီးကးကးလီၤဒီပုၢ်ဝဲၢ်နီၤ ဘၣ်ပိၢ်လီၤဒီပုၢ်ဝဲၢ် တနးလီၤနီၤ ပှဲၤ တနးလီၤမး မၤလီၤပတဲသးစဲးဖိဝဲဒီပုၢ်ဝဲၢ် အလၢအီၣ်ဘၣ်တကိးနီၤဒီပုၢ်ဝဲၢ် ကုလဲၤလဲၤလီၤတနံၤညါဒီး ကုဘီဖိကုတၢ်လူၢ်နီၤ လိမ့ၢ်နီၤ ကဲပကမၤလီၤ တၢ်ဖီဆၢနီၤဒီပုၢ်ဝဲၢ်နီၤ တၢ်ဖီဆၢတပှဲၤန့ၣ်ဘၣ်နီၤ အဆၢဒီးကုလီၢ်ခဲ နမၤတၢ်ဖီဆၢဘၣ်သ့ၣ်ဝံၤ မၤလီၤအံသၣ်စဲး ကဲပကမၤဒီးမိၢ်ဂံၢ်ကမူၣ်နီၤ ခါဒီးပကမၤဒီးမိၢ်ဂံၢ်ကမူၣ် နနၢလီၤဒီပုၢ်ဝဲၢ် ဘၣ်နီၤခုနီၤ ယန့ၣ်ဒုး လီၤတံၢ်လံနီၤ ကဲပကဆီထီၣ်ဘၣ်တကိးလီၤဒီပုၢ်ဝဲၢ်နီၤ ကဲဒီပုၢ်ဝဲၢ်ဆီလံနီၤ မိၢ်ဂံၢ်နီၤ တၢ်ခါမိၢ်ဂံၢ်တိၢ်နီၤ လိမ့ၢ်နီၤ မိၢ်ဂံၢ်တိၢ် ကသ့ၣ်ဖိဒီးဘၣ်ဂီၢ်လီၤဒီပုၢ်ဝဲၢ် ပကကးဘၢအခိၣ်နီတစဲး ပျၢ်ဖိအကစၢ်ဘၣ်ဂီၢ်လဲၣ် လိမ့ၢ်နီၤ အဝဲအထံထီနီၤ ကုတၢ်လူၢ်ဝ့ၢ်မိၢ်ဂံၢ်တိၢ် ကုတၢ်လူၢ်ဝ့ၢ်မိၢ်ဂံၢ်တိၢ် ဝဲခါကုတၢ်လူၢ်ဖီဆၢနီၤ ဒီပုၢ်ဝဲၢ်နီၤ အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ ဝဲ ကကးဘၢခိၣ်တစဲးနီၤ အိၣ်ခိးနီတစ့ၢ်ဖိအီၣ်ဘၣ်လီၤဒီပုၢ်ဝဲၢ် အီၣ်ဘၣ်တကိးဝဲဒၣ် ကဲဒီပုၢ်ဝဲၢ် ပျဲဒီးပမိၢ်ဂံၢ်တိၢ်ကလၤထီၣ်လံနီၤ လိမ့ၢ် အိၣ်အထံထီၣ်ဒီးဒူၣ်မး လိမ့ၢ် အထံထီၣ် ဝဲဒီပုၢ်ဝဲၢ်နီၤ မိၢ်ဂံၢ်တိၢ်တခါဒီး ဆိကမိၣ်ဒီးကဝံၣ်ဃာ်ဃ့ဒီပုၢ်ဝဲၢ် တုၤနၢနၢလီၤ နီၤ လိမ့ၢ်နီၤ ဘူးကမံလံ ဘူးထီၣ်လံ မံဒံးဝါဘၣ်နီၤ တၢ်ပီကလၤဟီၣ်ခါယဲလဲၣ်နီၤ တၢ်ပီ တၢ်အီၣ်လီၤမး ဒီပုၢ်ဒီဝဲၢ်ဧၢ နကွၢ်ဝဲ ကွၢ်နီၤ ပှၤလီၤတံၢ်လိမ့ၢ် ပှၤမၤတမိၢ်ဂံၢ်သၣ်ဟဲပျံၤဒံး အဝဲဆၢဒံးနီၤ လီၤတံၢ်လံဒီပုၢ်ဝဲၢ် ထံဆးအိၣ်ခိးတၢ်တၢ်မံလီၤဒီပုၢ်ဝဲၢ်နီၤ အီၣ်ဘၣ်တကိးနီၤဝဲဒၣ် တၢ်တၢ်က့ၤလီၤနီၤ ဝံၣ်တံၢ်နီၤဒီပုၢ်ဝဲၢ်နီၤ ဝံၣ်လီၤဝဲ ဝံၣ်လီၤ ကဲဒီပုၢ်ဝဲၢ် ပမိၢ်ဂံၢ်တိၢ်မံန့ၣ်နီၤ လိမ့ၢ်နီၤ ဝဲဒီပုၢ်ဝဲၢ် နၢနၢလီၤနီၤ ဝဲဒီပုၢ်ဝဲၢ်နီၤ ပှၤဒီပုၢ်ဝဲၢ် အီၣ်ဘၣ်တကိးနီၤ ဝဲဒၣ်တနံၤညါဒၣ် ဝံၣ်လီၤတံၢ်လီၤ လိမ့ၢ်နီၤ လီၤတံၢ်ကျး ဖီဆၢအီၤတကပၤနီၤ ဒီပုၢ်ဝဲၢ်နီၤ ဘျီဒီပုၢ်ဝဲၢ် မိၢ်ဂံၢ်တိၢ်တကပၤ ဝဲခါဒီးကုဒီးတၢ်ပျိ ကုဒီးတၢ်ပျိခါန့ၣ် ဖိမုၣ်အီၣ်လိာ်ကွဲဘူးကလၢာ်ထီၣ်လံဘၣ်ဒီး ဒီပုၢ်ဝဲၢ်နီၤ မံန့ၣ် ပကဘျၢလီၤဘျီအီၣ်ဘၣ်တကိးလီၤနီၤ ဒီပုၢ်ဝဲၢ်နီၤ ဝံၣ်ဝံၣ်ဧါ လိမ့ၢ် ဝံၣ်လီၤတံၢ်ဧါ ဝံၣ်ဝံၣ်ဧါ ပကဘျၢလီၤဘျီပကအီၣ်တကိးလီၤနီၤ ကဲဒီပုၢ်ဝဲၢ်နီၤ တနံၤညါဒီး ပလဲၤဃုအီၣ်ကုမုၢ်မးနီၤ လိမ့ၢ်နီၤ လၢတၢ်လူၢ်ကပၤန့ၣ် ဒီပုၢ်ဝဲၢ်နီၤ လီၤပန့ၢ်အီၣ်အါယဲနီၤ ပန့ၢ်အီၣ်ကဲဒီး အဝဲဒၣ်ကုကလီၤဒ်တနီၤမးနီၤ အကဲတနံၤညါဒီး ပအီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ တအီၣ်တအီၣ်ဝံၤလံ အီၣ်ဒံးဖိကဒါနီၤ တနံၤညါ ဖိဒါသးအီၣ်လံအဝဲဒၣ် လၢဒီပုၢ်ဝဲၢ်နီၤ ကုကလီၤဒ်ဒီးတီၤတုပျိနီၤ ကုကလီၤဒ်ဒီးတီၤတုပျိတကျိးဘျီဒီး အကဲ ကုလၢဖီဆၢဒီးတခါဒီပုၢ်ဝဲၢ်နီၤ ကုဖီဆၢတကျိးနီၤ ဖးအါဒီးကျိးကလးဘ့ၣ်ဘ့ၣ်ဖုဘၣ်ဒီပုၢ်ဝဲၢ် ဘျီဒီးကုဖီဟဲ ကုမိၢ်ဂ့ၤတိၢ်မး ပဝဲမိၢ်ဂ့ၤတိၢ်ဟီတကျိးဖးဒိၣ်လီၤဒီပုၢ်ဝဲၢ် ကျိးကလးတဘ့ၣ်ဘ့ၣ်ဖုဘၣ်နီၤ အီၣ်ဘၣ်သကိးနီၤဒီပုၢ်ဝဲၢ်နီၤ တနံၤညါဒီးဝံၣ်ဝံၣ်လီၤနီၤ ဒိၣ်မးနီၤ အီၣ်ဘၣ်သကိးနီၤဒီပုၢ်ဝဲၢ်နီၤ ကဲဒီပုၢ်ဝဲၢ် အီၣ်ဘၣ်သကိးလၢထံကျိပူၤအံၤဝံၣ်မး တနံၤညါ ထံကျိယွၤသီရဲၣ်ရဲၣ်ရဲၣ်နီၤ ဒိၣ်မးနီၤ အီၣ်ဘၣ်သကိးနီၤဒီပုၢ်ဝဲၢ်နီၤ အီၣ်အဂၤဒီးဝံၣ်ဒိၣ်မးဝဲဒီး ဖိဒါနီၤ စပျးလ့နီၤ ဖိဒါနီၤ အီၣ်ပျးဘၣ်လၢကုလီၤ အဝံၣ်ဒိၣ်မး ကုကလီၤဒ်ဝံၣ်ဒိၣ်လဲၣ်နီၤ နီၣ်ပျးဝါနီၤ ပပာ်တၢ်နီၤ ကုကလီၤဒ်ဒီဒူၣ်ဘၣ်ဒီး တၢ်ဒုးတၢ်ပျိဒီဒူၣ် အီၣ်ဘၣ်ဟဲနီၤ ကုဝဲမိၢ်ဂ့ၤတိၢ်နီၤ အဆၢက့ၤမးမး ပမၤဒီးဝဲလၢကုဖီတကပၤနီၤ ဒီပုၢ်ဝဲၢ်နီၤ ဝံၣ်မး ထံဆၢတဝါ ဆၢကွဲဒီပုၢ်ဝဲၢ်နီၤ အီၣ်ဘၣ်သကိးနီၤ ဒီပုၢ်ဝဲၢ်နီၤ အိၣ်ယိဘူး ဂ့ၤမ့ၢ်ဂ့ၤတိၢ်ခါတကျိးမးတလၢဒံးဘၣ်နီၤ ဒီပုၢ်ဝဲၢ်နီၤ, အအိၣ်တၢ်ဒ်လၢကပၢၤပူၤတနီၤဒံး, အထံအိၣ်ဒံး အသံးအိၣ်ဒံးကဲမုာ်ဒံး, တဂၤဘၣ် တနံၤညါပန့ၢ်ကုာ်တၢ်လိၣ်အါမး ဒီပုၢ်ဝဲၢ်, ဃုအီၣ်မုာ်မးနီၤလိမ့ၢ်နီၤ, ဃုအီၣ်မုာ်မး ဒီပုၢ်ဝဲၢ်, ဃုအီၣ်ဒီးပထံအီၣ်ဆ့မး, အီၣ်မုာ်တပှၢ် ပှၤ, ဝံၤတပှၢ်ဒီပုၢ်ဝဲၢ်, ဝံၤဝံၤလီၤဝဲ ဝံၤအီၤဖဒၣ်, အီၣ်လၢ, တၢ်ခါန့ၣ် ကုာ်မိၢ်လိၣ်, အီၣ်တန့ၢ် အံၤတန့ၢ်, ဝံၤမးနီၤ, ကမီ, ဝံၤယၤဖဒၣ် ပဝဲဒၣ်နီၣ်ဘၣ်မဲာ်လၢထံကျိနံၤဝံၤအပူၤဒၣ်, ကုာ်လဲၤလဲၤဒီပုၢ်ဝဲၢ်တနံၤညါပန့ၢ်ကုာ်အါမး, မ့မ့ၢ်လၢ, ကုာ်ကလၤဒ်ပန့ၢ်အါဘၣ်ဒီပုၢ်ဝဲၢ်, န့ၢ်ကဲးဖိလီၤ, ဟဲထၢဝဲလၢလဲၣ်, ထီၣ်ဆိဝဲ အထီၣ်တဘျီဃီလၢ ပလဲၤထဲအီၣ်တီတီဘျီ, ဟဲယုၢ် န့ၣ်, မ့ၢ်လၢထံကျိပူၤဝံၤမးဒီပုၢ်ဝဲၢ်, ဝံၤမးဒီပုၢ်ဝဲၢ်, လါန့ၣ်, အဘိန့ၣ်န့ၣ်, န့ၢ်ဝဲအံၤ ကပၢလၢကဒီး လါဒီးဒိၣ်ဝဲဒီး, ဒီပုၢ်ဝဲၢ်နီၤ ကုာ်တၢ်လိၣ်, နၤတဂၤတဲပျံၤတဲ, လ့ဒီပုၢ်ဝဲၢ်နီၤ, တၢ်ခါဒီး, ကုာ်ကလၤဒ်နီၤ, ကုာ်ကလၤဒ်အဝံၣ်ဝံၣ်, ကုာ်တၢ်လိၣ်အဝံၣ်ဝံၣ်လီၤဒီပုၢ်ဝဲၢ်, အီၣ်ဘၣ်တကိးနီၤ. အါဂၤလံဝံၣ်ဒိၣ်ဒိၣ်လီၤဖဒၣ်နီၤ, လၢာ်လီၤဝံၣ်မး. ဝံၣ်မးဒီပုၢ်ဝဲၢ်, ဝံၣ်ကိးမီၤ, အီၣ်ဘၣ်တကိးဒီပုၢ်ဝဲၢ်နီၤ, ဝံၣ်မး, လၢတခါမိၢ်က့ၤတိၢ်နီၤဒီပုၢ်ဝဲၢ်နီၤ. ဝဲဘၣ်တၢတၢဘျီဒံးဘၣ်နီၤ, ဝံၣ်မး, ဝဲနမ့ၢ်တဘၣ်ယူဘၣ်ဒီပုၢ်ဝဲၢ်, လၢနကမၢဟီဒ်အလီၤရူ, နီၤ, ဝံၣ်တံၢ် အဆၢမး, အဆၢန့ၣ်မးဒ်ကုမိၢ်လိၣ်ဒံးဒီး, အကၠီကၠီကၠီနီၤ. ပှၤဘၣ်သကိးဒီပုၢ်ဝဲၢ်ဧၢ, ဝံၣ်မး, ပှၤဆၢတပှၢ်, တၢ်လၢနီၤ, အိၣ်အါမး, တၢ်ပှၢ်ပူၤ, လီၤကထုးအီၤဒီးလံဒီပုၢ်ဝဲၢ်, ထုးထီၣ်ကုာ်, လီၤကထုးထီၣ်ကုာ်တၢ်လူၢ်ဘၣ်ဒီး, လၢဒီပုၢ်ဝဲၢ်နီၤ, တုၤလဲၣ်လဲၣ်, ကုာ်တၢ်လူၢ်ဝံၣ်မး, အီၣ်ဘၣ်သကိးဒီပုၢ်ဝဲၢ်နီၤ, အီၣ်ဝံၣ်မး, ဝံၣ်မး, ဝံၣ်အဖိကဒါ ဝံၣ်တပှၢ်တၢၢ်နတဲတချုးလၢၤမ့ၢ်ဝဲလဲၣ်. ဝံၣ်မးနီၤ, ဝံၣ်လၢကုာ်ကလးဒံးအီၤ, တၢ်ပျိလၢနီၤဝံၣ်ယၤပဒၣ်, အီၣ်စဲးဒံးဝဲ, ဝံၣ်မးမး, ဆၢမး, တၢ်ပျိ, တၢ်ပျိနီၤ, အထၢကွ့ ဒဲးဒီပုၢ်ဝဲၢ် တုၤနၢၤနၢၤလီၤ တနံၤညါ အီၣ်ဘၣ်တကိး, တဲကျါ ထိၣ်လီၤတဲသး ဖိဒၣ်အိၣ်လၢသ့ၣ်ခံ ထိၣ်လီၤတဲသး တူတူ, တဲသုတူလၢယၤ, ထိၣ်လီၤတဲသး, အိၣ်လၢတၢ်ဖီခိၣ်ဒီးတဝဲ ဝံၣ်မး, တဲလၢထိၣ်လီၤတဲသးမးမး, ပစးသးနီၤဝံၣ်အမ့ၢ် ဒီပုၢ်ဝဲၢ် ကမိၢ်ကတိၢ်နီၤတခါ, ကမိၢ်ကတိၢ်, ဝံၣ်မး, သုမုၢ်ဂ့ၤတီၢ်ဒီးဝံၣ်ဝံၣ် နဖီတကပၤဒီးဝံၣ်ဝံၣ်နီၤ လူမီၤနီၤ. အီၣ်အါဂၤဝံၣ်ဒိနီၤ ဖဲဒၣ်နီၤ. အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ ဝံၣ်မး. ဝံၣ်လီၤချံ. မ့ၢ်တၢ်ကျိနီၤ. ကၠီဟးဘၣ်မး ဖဲဒၣ်နီၤ. ကၠီဟးဆူၣ်ဝဲ. မၤမ့ၢ် ပှၤလၢကျိးလၢ ဒီပုၢ်ဝဲၢ် ဘ့ၣ်ဘ့ၣ်ဖုၣ်ဘၣ်နီၤ. တၢ်အီၣ်ဝံၣ်မး ဒီပုၢ်ဝဲၢ်, ဝံၣ်လီၤသ့. အီၣ်ဝံၣ်မး ဒီပုၢ်ဝဲၢ်. ကွဲ အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ ဝံၣ်မးဝဲ. ဝံၣ်ကျိဆၢ. ဖဲမနီၤ တုၤကလးအီၤဒံး. ပှၤဝံၣ်ပှၢ် ဝံၣ်လီၤသ့. မ့ၢ်ဝံၣ်မး ဖဲဒၣ် အီၣ်တပုၢ်တဝဲၢ်အါဂၤအါဂၤနီၤ. ထၢတပှၢ်နီၤ လူမီၤနီၤ. ပှၤလဲၤထၢဒၣ်တၢ်လူၢ်ဖးဒိၣ်မး ဒီပုၢ်ဝဲၢ် ပှၤန့ၢ်ဝဲအါသ့ၣ်ညါဘၣ်နီၤ. တနံၤညါဒ်နီၤ ပှၤညီလၢပသဝီလၢမဲၢ်ဖုန့ၣ်မး ဝဲပလဲၤထၢဒၣ်လၢ တၢ်လူၢ်တဒိၣ်အါဘၣ် ဒီပုၢ်ဝဲၢ်နီၤ. လၢနီၢ်ဘိတပၤ အိၣ်က့ၤနီၤ. ဟးမ့ၢ်ဘၣ်ပှၤန့ၣ် ပှၤဂ့ၤန့ၣ်နီၤ. မၤတဖျၢၣ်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  ကွၢ်ဂ့ၤယဲၢ်ကျဲ. ဆၢမးလၢသုကပၢၤ. လၢဒ်ဒီးဒ် အဘျီထီၣ် လၢကလးဒ် တၢ်မ့ၢ်ကုကလးဒ်လၢသးပှၢ် အသးဒၣ်ဝံၤအပာ် ကကုကလးအသးပှၢ်ထီၣ်ကယီကယီလံ ဒီပုၢ်ဝဲၢ်. ထီၣ်ဆွဲ ပှၤလၢအံၤတကပၤ ပှၤဆၢမုၢ်ဆၢနီၢ်လီၤ ဒီပုၢ်ဝဲၢ်နီၤ. အီၣ်ဝံၣ်အလူမး အဝံၣ်မး ယကလဲၤဃုအီၣ်ကဒီးနၤနီၤ မ့ၢ်ချံးမ့ၢ်ဒၣ် ဝံၣ်လီၤတံၢ်ဒီပုၢ်ဝဲၢ်. ဝံၣ်လီၤတံၢ်နီၤ တၢ်တခါဒ်အကဲမုၢ်ကတိၢ်မး ဒီပုၢ်ဝဲၢ်နီၤ မုၢ်ကတိၢ်တပဘိလီၤလၢာ်လံနီၤ ဖဲညါဒ် ထံတစးဘၣ် ထံသ့ၣ်ဝံၣ်မး ဒီပုၢ်ဝဲၢ်. အထံန့ၣ်ပံပံမးနီၤ ဝံၣ်လီၤတံၢ်ယၤဝဲနီၤ. အီၣ်မ့ၢ်မ့ၢ်မ့ၢ်ဆူၣ် အီၣ်မ့ၢ်မ့ၢ်မ့ၢ်န့ၣ် တဝံၤမုၢ်ကတိၢ်ဝံၣ်ဝံၤ ကုဖီဆၢဝံၣ်ဝံၤလီၤလၢ ဝံၣ်လီၤတံၢ်ယၤလံ. ဖဒၣ်တအီၣ်ဘၣ် အီၣ်ယၤဖဒၣ်လၢ အီၣ်ယၤ ဆၢမး ကွဲပပာ်ဒီး အီၣ်ဘၣ်တကိးနီၤ ဒီပုၢ်ဝဲၢ် ဝံၣ်တပှၢ်လီၤ လၢထံတိာ်ပူၤ. တၢ်ဃၣ်ပျံၤအါမး ဒီပုၢ်ဝဲၢ် အီၣ်မ့ၤတချုးတၢ်ဃၣ်ပျံၤလံ. အီၣ်ဝံၣ်လံမး နၤဒ်ကဝံၣ်အသးကွၢ် မုၢ်ကတိၢ်တကျိးန့ၣ် အိၣ်ဘူးနနၤဒ် ဝံၣ်လီၤတံၢ်ယၤ ဒီပုၢ်ဝဲၢ် နနၢလီၤ တနံၤညါကုဒုး ဝံၣ်ကးကးဒီပုၢ်ဝဲၢ်တနံၤညါ ဃုအီၣ်ဒီးမုာ်အီၣ်ဒီးဝံၣ် မ့ၢ်မ့ၢ် မ့ၢ်လဲၤဒီးလံတကျိးဒီပုၢ်ဝဲၢ်ဒီး ကဒါချ့မး ကီၢ်ပူၤလဲၣ်. မ့ၢ်တဲလဲၣ်ကဟဲလီၤအီၣ်မ့ၢ်တယၤကဲနီၤ ပနၢ်ဟဲလီၤမ့ၢ်တဲလဲၣ်နီၤ ဒီပုၢ်ဝဲၢ်နီၤ. ဝံၣ်ဒိၣ်ဒိၣ်ဟဲဒိၣ်ဒိၣ် အတိၢ်ဖးဒီပုၢ်ဝဲၢ်. တနံၤညါဒ်တၢ်ဒိးပာ်ဘၣ်နီၤ. လဲၤဒီပုၢ်ဝဲၢ် ကနၣ်နၢ်, ထံဆဲးလီၤတ့ၢ်ဒီပုၢ်ဝဲၢ်, ထံကျိပူၤ, အဝဲဝံၣ်မး, ထံယွၤသီၣ်ဘၣ်ရူၤရၤရူၤရၤ, ဝံၣ်မးဒီပုၢ်ဝဲၢ်. ပှၤတူၢ်ပျိမးဒီး ကလးဒ်လဲၣ်မးနီၤ ကဘၣ်နီၤ, ဝံၣ်မး, ဒ်လဲၣ်မး. တအီၣ်ဘၣ်နီတဘျီ, အီၣ်ဘၣ်နီတဘျီဘၣ်နီၤ. လၢလံတကျိး, လၢလံတကျိးဝဲဒၣ်, နမၤထံဒံးဝဲဒၣ်, မၤထံဒံး. လၢလံနီၤ, တၢ်တကျိးဒီးကျါနၤ, န့ၣ်အါဘၣ်လၢဝဲ မၢကလးဒ်ဒီး, န့ၣ်အါဘၣ်နီၤ, န့ၣ်ဖဲဘၣ်, န့ၣ်ဖဲဘၣ်ဘျီဒီးအကဲ လၢဝဲန့ၣ်နီၤ, မ့ၢ်လၢဝဲကျါပန့ၢ်အါမးနီၤ, န့ၢ်အါလၢအမုၢ်အနီၢ်ယဲလီၤဒီပုၢ်ဝဲၢ်. ပှၤဝဲတပှၢ်, ကဲမိၢ်ကတီဒီးဝံၣ်ဝံၣ် နဖီဒီးဝံၣ်ဝံၣ်လီၤဒီပုၢ်ဝဲၢ်, လဲၣ်ဒီပုၢ်ဝဲၢ်နီၤ, ယဖိမုၣ်ဒၣ်အံၤ ကွၢ်လဲၣ်, ကကလးဒ်က့ၤအီၤဒီးကၠီ, မ့ၢ်လဲၤထီၣ်ထီၣ်လၢၤဘၣ်, နီၢ်ကုဘၢဘီတဝံၣ်အဖိဒၣ်, အဝံၣ်တဒိၣ်, လၢနီၢ်ပာ်အဝံၣ်မး, ဆၢတပှၢ်လီၤဒီပုၢ်ဝဲၢ်, ကုဘီဖိကုတၢ်လူၢ်နီၤ, ဝံၣ်လီၤတ့ၢ်, အီၣ်ဘၣ်တကိးနီၤဒီပုၢ်ဝဲၢ်နီၤ, အဝံၣ်အီၣ်ကးကးလီၤဒီပုၢ်ဝဲၢ်တနံၤအံၤဒုး. ကၠီဒီးမ့ၢ်အီၣ်လၢဝံၣ်, နီၢ်ဖဲဒၣ်နီၤ, ဝံၣ်လီၤတံၢ်လၢမး, ဝံၣ်လီၤတံၢ်, ဝံၣ်လီၤဝဲ, အဝံၣ်မး အီၣ်ဘၣ်တကိးလၢၤဘၣ်နီၤ, အဝံၣ်မးနီၢ်ဖဲဒၣ်နီၤ, ဝံၣ်လီၤတံၢ်ဝဲဒၣ်, ဝံၣ်လီၤတံၢ်. ပပာ်နာ်က့ၤအီၣ်ဝံၣ်လီၤတံၢ်ကျးန့ၣ်လီၤဝဲဒၣ်, ပကွၢ်ပမၤတမၤတိၤဘၣ် မ့ၢ်ကတိၤတံၢ်, ပကကၠီထံထီၣ်ဒံးဧါ, ညါထံထီၣ်ဘျီဘျီလီၤဃာ်သိးဝဲ ပှၤဆၢမးဒီပုၢ်ဝဲၢ်, ဆၢမးနီတမံၤနီၤ, တနံၤညါန့ၣ် ပကွၢ်ဒီးပကုာ်အါန့ၣ်မးဒီပုၢ်ဝဲၢ်နီၤ, လိၣ်လၢတၢ်ဒိးဘၣ်ဘၣ်ဒီး, ကုာ်တၢ်ဒိးတဘၣ်, တၢ်လဲၤကလၤအကိးယၤန့ၣ်တထံၣ်တၢ်ဒိးယဲနီၤ. မ့မ့ၢ်လၢပလဲၤကလၤအကိးလၢမဟါကိးအိၣ်ကိးန့ၣ် တၢ်ဒိးအိၣ်, ဒီပုၢ်ဝဲၢ်ဝံၣ်မး အီၣ်ဘၣ်တကိး, ဆၢတပှၢ်, တၢ်ကွဲးနီၤလၢမး, မ့မ့ၢ်ဘၣ်ဒၣ်, ဝံၣ်အီၣ်ဒီးမး, မ့မ့ၢ်အနဖိဒိၣ်တၢ်မ့ၢ်ခဲခဲနီၤ, ထီၣ်ကၠိမ့ၢ်ဆူၣ်ဆူၣ်နီၤမးဒၣ်နီၤ, ထီၣ်ကၠိမ့ၢ်ဆူၣ်ဆူၣ် အီၣ်မ့ၢ်မ့ၢ်မ့ၢ်ဆူၣ်ဆူၣ် ပပာ်ဒၣ်, တၢ်ကီလီၤဝါမ့ၢ်ဘၣ်နီၤ ခဲကိးထီၣ်ကၠိနီၢ်ဖိမ့ၢ်ဒိၣ်ဘျီ, မ့မ့ၢ်ပပာ်ဒုးကူၣ်ကူၣ်တဖျၢၣ်လီၤ. OK, နဲနီၤ, မ့မ့ၢ် OK ဒီးကူၣ်န့ၣ် လီၤတံၢ်ဒီးဝဲ, ဘၣ်သုလၢနဖးဘၣ်, နံၤဘၣ်ပပာ်တဂ့ၤလၢ, ပဖးဘၣ်ခံဖျၢၣ်ယၤန့ၣ်, နီတမံၤဘၣ်, ဟဲကးအဲၣ်လီၤဒီပုၢ်ဝဲၢ်လွံၢ်ကျိးဒီး, တၢ်လီၤတံၢ်ကျါနၤဒီးဝဲနီၤ, ဟံးဆးလီၤဝဲ, လွံၢ်ကျိးဒီးကးကး ပှၤဝံၣ်မး, ဝံၣ်တၢ်ဒီပုၢ်ဝဲၢ်ဧၢ, ဝဲအီၣ်မ့ၢ်တထံကျါလီၤ ယဲဒၣ်ဒီပုၢ်ဝဲၢ်နီၤ, အီၣ်ဝံၣ်သ့လီၤက့ၤဖဲလီၤ, ဝံၣ်မး, နီၢ်မ့ၢ်လၢထံကျါဝံၣ်လီၤတ့ၢ်, မ့ၢ်လၢကျိသးအံၤန့ၣ်သ့, လီၤလံၤမ့ၢ်ဘၣ်သ့, တၢ်ပှၢ်, က့ၤကလီၤဒ်, က့ၤကလီၤဒ်အပှ့ၤကလၢာ်ဝဲဒၣ်, အပှၢ်အဘ့ၣ်ပံၤ, နက့ၤပသူပံၤလံဘျီ မ့မ့ၢ်လၢပပာ်လဲၤထၢဒီး မိၢ်မိၢ်မၤဟးကိးလီၤန့ၣ်နီၤ လိၣ်မ့ၢ်နီၤဝဲန့ၣ်, အဘ့ၣ်အံၤန့ၣ်ဘၣ်ကီ, ဘ့ၣ်ပံၤ, ဘ့ၣ်ပံၤဧါ, တၢ်ပူၤလၢအံၤလံၤမ့ၢ်လံနၤ, ဆိကမိၣ်လၢမၤလံၤကျိၤဒၣ် ဘ့ၣ်ပံၤဝဲဒၣ်, ပပာ်ကလဲၤထၢဝဲလၢအဘီၣ်ဘီၣ်တဘီနီၤ, ပပာ်ဒီးမိၢ်မိၢ်ကလဲၤထၢက့ၤဝဲတခီဒီးနီၤ ပဒၣ်နီၤ, ကလဲၤဃုဝဲလၢတၢ်ဘီၣ်ဘီၣ်လီၤ, ဖဲလိၣ်န့ၣ် အကဲအထီၣ်ယံၤလံနီၤ, ထီၣ်ချ့ ထီၣ်ဆိ, ထီၣ်ချ့ ထီၣ်ယံၤလံ, ကွၢ်လၢက့ၤတၢ်လိၣ်ဆိကမိၣ်သးဒီး, က့ၤတၢ်လိၣ်ဝံၣ်မးနီၤ, ဝံၣ်မး, ဝံၣ်လီၤတံၢ်, ဝံၣ်လီၤတံၢ် က့ၤတၢ်လိၣ်ဖးဝံၣ်ညါဒီပုၢ်ဝဲၢ်, အီ မၤတဘျဲးဘၣ်, မၤဘျဲးလံ, ဝံၣ်မးဒီပုၢ်ဝဲၢ်, ကဒါမံၤတလၢအအိၣ်တၢ်ကဲးဒံး, ပှၤဒီပုၢ်ဝဲၢ်, တနံၤညါဒုးအီၣ်အီဝံၤလံနီၤ, ဃုအီၣ်မုာ်လၢမး, မုာ်မး, ဃုအီၣ်မုာ်မးနီၤ, အီၣ်အီဝံၤမးနီၤ, တနံၤညါဒုးအီၣ်မ့ၤအီထံဝံၤလံနီၤ, မ့ၢ်ဝံၤထံဒုးအိၣ်ထီၣ်ဒံးတစဲးပံဒံးဒီပုၢ်ဝဲၢ်နီၤ, အဝဲဒုးအထံအိၣ်ထီၣ်ဒံးတစဲးဖိဒံး, မ့မ့ၢ်လၢပတၢ်သူထံဒုးကျးနၤဒီပုၢ်ဝဲၢ်နီၤ, အဝဲဒၣ်ဒီးမ့ၤဖိထံဖိဒုးကျးနၤလံ, တနံၤညါဒုးတၢ်အီၣ်တၢ်အီတအါဘၣ်ဒီပုၢ်ဝဲၢ်နီၤ, မ့ၢ်ဒုး ကုကလးအီဒ်တကျိးနီၤ, ကုကလးဒ်ကျိးတအါဘၣ်ဒီပုၢ်ဝဲၢ်နီၤ, ဖဲဘၣ်လီၤနီၤ, ဝဲကျးနၤလံနီၤ, တၢ်မ့ၢ်လၢကျိးကျးဒ်ဘ့ၣ်ဘ့ၣ်ဒီး အယးသံယဲလီၤဘၣ်ဒီး ဖိမိၢ်ဖိပၢ်သရၣ်မးတတုၤသိးဘၣ်, ပကျိးကျးတပှဲၤညီညီယဲဘၣ်ဒီး ဝဲကျံဘၣ်ထီၣ်ဒီပုၢ်ဝဲၢ်, တနံၤညါဒုးဃုအီၣ်ဃုအီမုာ်မးဒီပုၢ်ဝဲၢ်, တ့အီၣ်တ့အီအီဝံၣ်မး ဖိကဒါနီၣ်ဝံၣ်ဧါ, နီၢ်ပၢ်ပၢ်ကလဲၤဃုအီၣ်ဂ့ၤဒီးလၢကုၢ် မိၢ်လိၣ်မိၢ်လိၣ်ဘီၣ်ဘီၣ်ဘျီနီၤ, လၢနအံၣ်ကန့ၢ်ဝဲကဲးပှၢ်တမၤနတၢ်လီၢ်နအံၣ်နလံမဲာ်လံနၤ, တခီညါဒုးပကမၤကတၢၢ်ကါအံၤလီၤဒီပုၢ်ဝဲၢ်နီၤ, စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲး လၢဟဲကွၢ်တၢ်ဂီၤမူဟ့ၣ်ဂံၢ်ဟ့ၣ်ဘါပှၤ တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မ့ၢ်ဘၣ်ဒီးဆီၣ်န့ၢ်ဒီးပှၤစုမုၢ်ခိၣ်နီတစဲးဒီးဒီပုၢ်ဝဲၢ်နီၤ, ကိး like ကိး share ဟ့ၣ်တမူတကိးကွၢ် subscribe န့ၢ်ပှၤနီတစဲး, ကဲပတိၢ်လီၤဒီးပသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.